ကဲ ကဲ ဟါလၢအဂ့ၤလီၤ ဟါလၢအဂ့ၤလီၤ, ဟါလၢအဂ့ၤကိးဂၤဒဲးလီၤ. တဟါညါအံၤန့ၣ် ပအိၣ်ခိးဝဲဒၣ် သုးခိၣ်ဒၣ်ဝံၤကဟဲတဲလီၤတၢ် ဆိအဲၣ်ဒိးဆၢဂ့ၤဆၢဝါဘၣ်ယပှၤကလုာ်ကိးဂၤဒဲး, ယပှၤကလုာ်ကညီဖိလၢကီၢ်ပူၤကီၢ်ချၢခဲလၢာ်, မ်ယွၤဆိၣ်ဂ့ၤဆိၣ်ဝါသုအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ်. စီၤကပီၤလဲၣ်လဲၣ် အိၣ်လၢ live ပူၤနီၤ ခဲခါအံၤနီၤ. အဃိန့ၣ်န့ၣ် ပှၤတဂၤလၢ်လၢ်လၢမ့ၢ်အဲၣ်ဒိး ခဲခါအံၤ စီၤကပီၤလဲၣ်လဲၣ်အိၣ်လၢ live ပူၤနီၤ ကတဲလီၤ. Hello, who are you? Hello, who are you? Who are you? Who are you? Who are, အဂီၢ်လၢသုးခိၣ် အိၣ်ဆူၣ်အိၣ်ချ့, ပှၤခိးနၤလဲၤလိာ်လၢအီၣ်ထီၣ် live လံ, ပှၤခိးကနၣ်လဲၤလိာ်လၢ မ့ၢ်မ့ၢ်မ့ၢ်, OK ခဲခါအံၤဒုး ပအိးထီၣ်ဝဲ live direct က့လၢ အဝဲ live လၢ ဆၢကတီၢ်ခဲခါလံနီၤ. အဃိသတးန့ၣ်န့ၣ် ပအဲၣ်ဒိးသ့ၣ်ညါဘၣ်သးလၢထံလီၢ်ကီၢ်ပူၤတၢ်အိၣ်သးအဃိ ပကကွၢ်လီၤ interview နၤနီတစဲးဖိ သုးခိၣ် အဝဲသ့လီၤမ့ၢ်ဧါ. OK, OK, မ့ၢ်ညါန့ၣ်အီၤဒုး တဂီၤညါဒုး ပနၢ်ဟူဘၣ်နကလုာ်ဖိဒုး ဘၣ်သူၣ်မုာ်သးမုာ်ဆါမးလီၤနီၤ. အဃိသတးန့ၣ်န့ၣ် ကမျၢၢ်လၢအိၣ်လၢ live ပူၤသ့ၣ်တဖၣ်ဒုး ခိးကနၣ်တၢ်လၢအီၤဒုး လဲၤလိာ်ဘံလီၤနီၤ. အဃိသတးန့ၣ်န့ၣ် မၤသးယါလဲၣ်သုးခိၣ် အဝဲလၢ ထံလီၢ်ကီၢ်ပူၤတၢ်အိၣ်သးခဲခါအံၤ အကပၤကပၤန့ၣ်န့ၣ် နတဲဒုးသ့ၣ်ညါဝဲပှၤနီတစဲးဖိမး ပနၢ်ဟူလၢ အဝဲမဟါဂီၤန့ၣ်န့ၣ် လၢနပှၤန့ၣ် ဒီးအဝဲ ကီၢ်သူလ့ၤအပှၤန့ၣ် ခးလိာ်သး တၢ်ဒုးကဲထီၣ်ယံာ်ဒၣ်ပနံး 10 ဘျဲၣ်ဧါ မ့ၢ် 20 ဧါ ပနၢ်ဟူ မ့ၢ်လီၤန့ၣ်န့ၣ် လၢနအိၣ်တပၤမ့ၢ်ဂ့ၤ လၢကီၢ်သူလ့ၤပၤမ့ၢ်ဂ့ၤ တၢ်ဘၣ်ဒိဘၣ်ထံးသ့ၣ်အိၣ်ယၤ မ့ၢ်လီၤန့ၣ် ပနၢ်ဟူစ့ၢ်ကီးလၢ တၢ်ကဲထီၣ်သးန့ၣ်န့ၣ် ပနၢ်ဟူလၢကီၢ်သူလ့ၤဝီလီၤဒွဲၣ်ဒၣ် ပှၤဒူပှၤတဝီ ပှၤတဝီဝဲဟံၣ်တဘျုးဘျဲၣ်ညါ တၢ်တခါန့ၣ်န့ၣ် မ့ၢ်မ့ၢ်ဧါတမ့ၢ်ဧါ နတဲပျးဝဲနီတစဲးဖိမးသုးခိၣ်. မ့ၢ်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  ဖဲလၢမဟါန့ၣ် ဖဲမဟါ မဟါန့ၣ် လါဝါသီ 13 လါဖဲ 2018 န့ၣ် ဖဲတၢ်ဒုးကဲထီၣ်ဖဲ အနၣ်ရံၣ် 10 ပနံး 41 ပနံးန့ၣ် တၢ်ဒုးကဲထီၣ်ဖဲ ထံထီၣ်ကီးတဝါန့ၣ်ယါ ဘၣ်တိတဝီၢ်ဒီး ဒုၣ်ဒါဒံးဧါ အဝဲပပှၤဒီး ယမ့ၢ်ယပှၤန့ၣ်အဃိန့ၣ် အဝဲဘၣ်တိတဝီၢ် ဘၣ်တိတဝီၢ်နီၤ တမ့ၢ်လၢ အိၣ်ခိးခး လဲၤခးပှၤန့ၣ်ဘၣ် အဝဲဘၣ်တိနၤလဲၤယၤန့ၣ် ဘၣ်တိဒံးဧါ တၢ်ဒုးန့ၣ်ယံာ်ဝဲဒၣ် 12 ဖဲနီၤ တၢ်မၤလၢပပှၤန့ၣ် တၢ်ဘၣ်ဒိတအိၣ်ဘၣ် ခီဖျိလၢနၤလၢဆိကမိၣ်လၢတၢ်ဘၣ်ဒိတအိၣ်ဘၣ် အဝဲနၤလဲၤယၤလဲၤ ဘၣ်တိဝဲလီၤနီၤဝဲ ဖဲတၢ်ဒုးကဲထီၣ်ဝံၤဆၢကတီၢ်န့ၣ် ကီၢ်သူလ့ၤန့ၣ် ဒွဲၣ်အူဝဲဒၣ်ထံထီၣ်ကီးတဝါ ဖဲစးထီၣ်ဖဲ 3 လါဖဲ လါဝါသီ 30 2018 န့ၣ် ဖဲ 11 နၣ်ရံၣ်ဆၢကတီၢ်န့ၣ် ကီၢ်ကဲနံၣ်ဝဲပှၤန့ၣ် ဒွဲၣ်အူဝဲဒၣ် ထံထီၣ်ကီးတဝါ ဒွဲၣ်အူဝဲထံထီၣ်ကီးတဝါန့ၣ် ပှၤထံၣ်ကီးတၢ်လၢၤဘၣ်ဝဲဒၣ် တပာ်တီၢ်နီတဘျီလီၤ ဒွဲၣ်အူကီးတၢ်လီၤ တကးဒံးဘၣ်န့ၣ် ဒွဲၣ်အူအဃိဒီး ပှၤဘူဖီ လၢပှၤဖဲးဃုာ်အသ့ဘူဖီန့ၣ် အလူၤဒွဲၣ်ဒၣ်ကီးတၢ်ဒဲးလီၤနီၤဝဲ အဃိန့ၣ် ပှၤကမျၢၢ်ကီၢ်ပူၤကီၢ်ချၢ ကဲနံၣ်ပဖီနၤ ခိၣ်ဒူမ့ၢ် တကျဲလၢယလံၣ်ဒၣ်န့ၣ် ဟဲကွၢ်လၢကစၢ်သ့ ပဝဲနီၤတဲဝဲလၢ DKBA တဲတမုာ်ဒၣ် DKBA တဲလံၣ်တဲလီလီၤ အမ့ၢ်တနာ်ဘၣ်န့ၣ် ဟဲတုၤလၢအနီၢ်ကစၢ် ဒိးဒိးန့ၢ်အီၤ ကီၢ်သူလ့ၤဒွဲၣ်အူပှၤဘူ ကီၢ်သူလ့ၤဒွဲၣ်အူပှၤဟံၣ် ဒွဲၣ်အူပှၤတဝါ နီၢ်ကံၣ် ပှၤကမျၢၢ် မ့ၢ်တနာ်ဘၣ်န့ၣ် ဟဲတုၤလၢ ဝ့ၢ်ဟီၣ်ကဝီၤအံၤ ယကဒိးန့ၢ်အီၤဒီးအထီၣ်အထါ ယကပျးဒီး အဒွဲၣ်အူပှၤဘူ, ယကပျးဒီးအဒွဲၣ်အူပှၤသီ, ဘၣ်နီၤတဲလၢပတဲတမူယါဒ်ယၤ, အဃိန့ၣ်ဒီး ကမျၢၢ်ကီၢ်ပူၤကီၢ်ချၢ သုမ့ၢ်တနာ်ဘၣ်န့ၣ် သုဟဲကွၢ်လၢသုကစၢ်သ့လီၤ. အဝဲန့ၣ်န့ၣ် တၢ်လီၢ်ဖဲထံထီၣ်ဖျိသဝီန့ၣ်န့ၣ် အဝဲပှၤဟံၣ်ခဲလၢာ်ကအိၣ်ပှဲၤဖျၢၣ်လဲၣ်သုးခိၣ်ပသးပၢ်န့ၣ် ပှၤဟံၣ်န့ၣ်အိၣ် 16 ဖျၢၣ်လီၤနီၤ. မ့ၢ် အဝဲဒွဲၣ်အူဝဲပှၤဟံၣ်ဖဲထံထီၣ်ဖျိသဝီ 16 ဖျၢၣ်န့ၣ် ခဲလၢာ်လီၤနီၤ မ့ၢ်ဧါနီၤ အဝဲတပာ်တ့ၢ်နီတဖျၢၣ်ဘၣ်နီၤ. ကၠီလီၤနီၤ, ကၠီလီၤ, ပှၤန့ၢ်လီၤတၢ်ကလုၢ်ထီၣ်န့ၣ် မီၤနၢ်နီၤ, သုးခိၣ်မီၤနၢ်နီၤဝဲ. သုးခိၣ်မီၤနၢ်ဒီးအပှၤလဲၤဒွဲၣ်အူဒၣ်နီၤ. သုးခိၣ်မီၤနၢ်, သုးခိၣ်မီၤနၢ်မ့ၢ်အပျဲၢ်ဒွဲၣ်ခဲလၢာ်နီၤ, သုးခိၣ်မီၤနၢ်န့ၣ်. သုးခိၣ်မီၤနၢ်မ့ၢ်အပျဲၢ်ဒွဲၣ်ခဲလၢာ်. တၢ်ဃီန့ၣ် ယဆိကမိၣ်သးန့ၣ် အတလိၣ်လၢသုးခိၣ်မီၤနၢ်ဘၣ်, ပဘၣ်လိၣ်ဝဲဒၣ်လၢ ဖိမုၣ်ဒူစ့ဖိသ့ၣ် လၢကွဲၤထူဝ့သ့ၣ်, လၢဗိုလ်မှူးကျော်နီသ့ၣ်, လၢဖုဘီကၠီၣ်ဟဲသ့ၣ်မး, အဝဲတဲကီၢ်ခိၣ်ဒီးမ့ၢ်န့ၣ် ကဘၣ်မ့ၢ်န့ၣ်လၢကဘၣ်ဟုကယာ်ပှၤကမျၢၢ်မး, မ့ၢ်လၢအဝဲတၢ်နဲၣ်လီၤအဃိဒီး အပှၤကမၤထွဲလီၤမး, ယတထံၣ်လၢ တၢ်မဲာ်ညါတၢ်ကမၣ်ဘၣ်, ယထံၣ်လၢခိၣ်နၢ် ကီၢ်ခိၣ်ဒီးတဲဒၣ်လၢ မၤတဘၣ်အဃိဒီး နဲၣ်လီၤပှၤအဃိဒီး ပှၤမၤထွဲလီၤဆိကမိၣ်န့ၣ်, မ့ၢ်န့ၣ် ဖုဝဲညါကီၢ်ခိၣ်ဒီးမဲလၢညါန့ၣ် ပနၢ်ဟူလၢ ပယီၤမၤနၢၤအီၣ်ပှၤလီၤ. လၢကီၢ်ခိၣ်လၢညါမၤနၢၤအီၣ်က့ၤကမျၢၢ်ပတနၢ်ဟူဘၣ်ဘၣ်. လၢဖုဘိမုၢ်ကၠီ တဲက့ၤ စစ်ဦးစီးချုပ် တဲက့ၤသုးခိၣ်ကျၢၢ်မး, ညါဖိ ဘၣ်မၤနၢၤတၢ်ဘၣ်ညါဖိယဲ, ယနၢ်ဟူဖဲ ယတုၤလီၤမး ယနၢ်ဟူဖဲ တၢ်ဟူဖဲ ဖုမုၢ်ကၠီပာ်ဝဲသုးခိၣ်ကျၢၢ်လီၤမး, လၢညါခါယတနၢ်ဟူဘၣ်နၤဝဲ, တၢ်ခါလၢ KNU KNLA မၤနၢၤ ယနၢ်ဟူအလါစှၤလီၤ. တၢ်လၢဖဲဖုမုၢ်ကၠီဖီၣ်က့ၤ သုးခိၣ်ကျၢၢ် ဖုဘီကၠီဖီၣ်က့ၤသုးခိၣ်ကျၢၢ်ခံဒၣ်န့ၣ် KNU န့ၣ် မၤနၢၤအီၣ်က့ၤ ထံဖိကီၢ်ဖိ အါရူၤလီၤနၤဝဲ, ထီဒါအံၤထံဖိကီၢ်ဖိလီၤအါရူၤလီၤ. အဃိန့ၣ် အလိၣ်န့ၣ်လိၣ်ဝဲလၢပှၤတီခိၣ်ရိၣ်မဲလီၤနၤဝဲ, လိၣ်လၢ တုၤလီၤမူဒါတၢ်မဲာ်ညါဝဲ, လိၣ်လၢပှၤတီခိၣ်ရိၣ်မဲအဃိန့ၣ်ဒီး နဲၣ်လီၤအဃိဝဲဒီးပှၤမၤထီလီၤနၤဝဲ. မ့ၢ်မ့ၢ်မ့ၢ် ပနၢ်ဟူဘၣ်ဒၣ်ဝဲဒီး ပသးတမုာ်ဘၣ်နီၤ, ဒီပုၢ်ဒီဝဲၢ် အိၣ်လၢ live ပူၤသ့ၣ်တဖၣ်ကိးဒံကိးဂၤဒဲးနီၤ, ခဲခါအံၤန့ၣ် သုနၢ်ဟူဘၣ်လံနီၤ, လၢပ DKBA တကပၤ သုးခိၣ်ဒၤဝံးပာ်ဖျါထီၣ်ဝဲတၢ်ကစီၣ် ဖဲမဟါဂီၤန့ၣ်န့ၣ် တၢ်ဒုးကဲထီၣ်ဝဲဒၣ်န့ၣ်န့ၣ် အသုလဲၤဘၣ်တဂၢၢ်လိာ်သးဒီးတိၢ်နီၣ်လိာ်သးန့ၣ် ခးလိာ်သးယံာ်ဒၣ် 12 ဖဲန့ၣ်, ဒီးဖဲခးလိာ်သးဝံၤဆၢကတီၢ်န့ၣ်န့ၣ် လၢကီၢ်သူလ့ၤလၢ KNU တကပၤတခီ မ့ၢ်လီၤန့ၣ်န့ၣ် သုးခိၣ်မီၤနၢ်ပျၢ်လီၤဝဲဒၣ်အပှၤ လဲၤဒွဲၣ်ဝဲဒၣ်တဝီဖဲထံထီၣ်ဘျီတဝီ, တဝီန့ၣ်န့ၣ် ပှၤဟံးအိၣ်ဝဲဒၣ် 16 ဖျၢၣ်, ဒီးဒွဲၣ်ဝဲဒၣ်ခဲလၢာ်န့ၣ်လီၤ. ဒီပုၢ်ဒီဝဲၢ်ခဲလၢာ်သ့ၣ်သုဧၢ, လၢညါလၢပျၢၤန့ၣ်န့ၣ် ပနၢ်ဟူဘၣ်လၢ ပယီၤဒွဲၣ်အူထီၣ်ပှၤဒူပှၤတဝီမၤနၢၤအီၣ်ပပှၤကညီဖိလီၤ. ခဲခါအံၤန့ၣ် ဒ့ၣ်တကိးဒ့ၣ်အီၣ်လိာ်သး ညၣ်တကိးညၣ်အီၣ်လိာ်သးဒီး ကဲထီၣ်တၢ်ပၢ်ယိၣ်ဖးဒိၣ်တခါညါ, အဃိသတးန့ၣ် သုကြၢးသ့ၣ်ညါနၢ်ပၢၢ်လီၤနီၤ. ပမ့ၢ်တဲသုအီၤန့ၣ်န့ၣ် ဘၣ်သ့ၣ်သ့ၣ်သုတနာ်အီၤဘၣ်လီၤ. အဃိသတးန့ၣ် သုမ့ၢ်တနာ်အီၤန့ၣ်န့ၣ် ဒ်သိးသုးဒၤဝံးပာ်ဖျါတၢ်န့ၣ်န့ၣ် သုလဲၤလီၤကွၢ်လၢသုမဲာ်သ့လီၤ. ဒီးသုးခိၣ်လၢအဂုၤအဂၤဟီန့ၣ်န့ၣ် လီၤတိၢ်လီၤဆီလၢတၢ်ဂုၤတၢ်ဂၤအိၣ်မံၤမံၤဒံးဧါန့ၣ်, တဲဒုးသ့ၣ်ညါပှၤလၢတၢ်ဂုၤတၢ်ဂၤလၢလီၤဆီနီတစဲးဖိမး, မ့ၢ်လီၤဒ်သိးထံဖိကီၢ်ဖိကသ့ၣ်ညါဘၣ်ဝဲလၢကီၢ်ပူၤ တၢ်အိၣ်သးကပၤကပၤသ့ၣ်တဖၣ်ဒီး သုတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်န့ၣ် ပာ်ဖျါန့ၢ်ပှၤနီတစဲးဖိမး. မ့ၢ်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 , အဘၣ်ဟးဖဲ တဟီၣ်ကဝီၤဒီး ပှၤ KNU သုးဒီး ဘၣ်ဆၣ်ဒၣ်ဖဲနီၢ်ဟးလၢက့ၤ လဲၤပျိကရူၢ် ပှၤတဘၣ်ဖိဟးလၢက့ၤဒီး လီၢ်ခံန့ၣ် အလူၤဆဲးဘိလဲၤသံလီၤ. လူၤဆဲးဘိလူၤဆဲးဘိဒီး မၤအံၣ်လီၤဟီၣ်ကဝီၤမး ဒ်သိးဒီးပှၤကမျၢၢ်ဟဲက့ၤ ဟူအီၣ်ဃးသ့တဂ့ၤ, ဒ်သိးအဝဲပဟိပဝဲၤသ့တဂ့ၤန့ၣ် အဝဲပအံၣ်လီၤဝဲ တၢ်လီၢ်တၢ်ကျဲကိၣ်ကိၣ်လီၤ. မ့ၢ်မ့ၢ် အမၤနၤယၤဒ် တမ့ၢ်ဘၣ်မး, ထံဖိကီၢ်ဖိအိၣ်လၢအမၤနၤက့ၤထံဖိကီၢ်ဖိမး ဒ်သိးထံဖိကီၢ်ဖိန့ၣ် ကဟဲက့ၤလၢအဒူတဝီ, ကဟဲက့ၤဟူအီၣ်ဝဲတဘျုးသဲစး, ကဟဲက့ၤထီၣ် ကဟဲက့ၤဟူအီၣ် ကဟဲက့ၤထီၣ်တဘျုး ကဟဲက့ၤထီၣ်သဲစး, ကဟဲက့ၤဟူအီၣ်ဝဲတၢ်ဒိးတၢ်လၢ် လၢဟံၣ်ဖိဃီဖိ, ကဟဲက့ၤကွၢ်ဝဲအတၢ်ဖိတၢ်လံၤ, အဝဲတ့ၢ်ဒီးဟီၣ်က့ၤတသ့လၢၤဘၣ်န့ၣ် အဝဲမၤနၤထီၣ်ဝဲအရူၢ်လီၤ. အလူၤဆဲးမ့ၣ်ပိၢ်, အလူၤပံးမ့ၣ်ပိၢ်အဃိန့ၣ် ပှၤကမျၢၢ်တဒုးဟဲက့ၤထီၣ်နီတဂၤဘၣ်ခါန့ၣ် အဃိန့ၣ် ထံဖိကီၢ်ဖိန့ၣ် အတၢ်အံၤန့ၣ် အထီဒါကမျၢၢ်ရူၢ်လီၤ. အတၢ်မၤကိၣ်အံၤ တမ့ၢ်လၢထီဒါယၤ မ့ၢ်ထီဒါယၤန့ၣ် ကလိၣ်ဘၣ်ယၤန့ၣ်, အဒ် မ့ၢ်တၢ်ယၤတဒုၣ်ဒါန့ၣ် ဖဲကမၤယၤယမၤယၤသ့လီၤ. အဝဲမၤတၢ်ယၤန့ၣ် ပှၤဖဲန့ၣ် ဒ်သိးမၤနၤကမျၢၢ်, ဒ်သိး မၤနၤထံဖိကီၢ်ဖိလီၤမး. အဃိန့ၣ်ဒီး ကမျၢၢ်ကီၢ်ဖိကီၢ်ချၢဒီး အမ့ၢ်တနာ်ဘၣ်န့ၣ် ပှၤကမျၢၢ်လၢစံၣ်ဒီးတဒူၣ်န့ၣ် ထံဖိကီၢ်ဖိလီၤ. မ့ၢ် DKBA နီၢ်စံၣ်အီၤဟီ, မ့ၢ် BGF နီၢ်စံၣ်အီၤဟီ, မ့ၢ်ပယီၤနီၢ်စံၣ်အီၤဟီ, မ့ၢ်ကီၢ်သူလ့ၤနီၢ်စံၣ်အီၤဟီန့ၣ် အသမံသမိးသ့လီၤ. စံၣ်လီၤခီထီၣ်ဝဲဒီးအိၣ်ယဲ, စံၣ်လီၤအိၣ်စံၣ်လီၤဆူအိၣ်ယဲ, စံၣ်လီၤအိၣ်ယဲ ထံသ့ၣ်ဃ့ၢ်အိၣ်ယဲ, ကမျၢၢ်တဒူၣ်န့ၣ် ပှၤမ့ၢ်တဲလၢ ယတဲသမူယၤ, ယတဲယၤလၢ ယတဲကနၣ်မးန့ၣ် ပှၤကမျၢၢ်လၢစံၣ်လီၤတဒူၣ်န့ၣ် ကမျၢၢ်ကီၢ်ဖိကီၢ်ချၢ သုမ့ၢ်တနာ်န့ၣ် သုသံကွၢ်သ့လီၤ. မ့ၢ်အစံၣ်လီၤတၢ်န့ၣ် အိၣ်ကီၢ်လီၤဖးဝဲဒီး အဒူတဝီ, အိၣ်လီၤဖးဒီးအဟံၣ်အဃီ ဒီးတၢ်လီၢ်တၢ်ကျဲန့ၣ် လၢ DKBA အဃိဧါ, လၢ BGF အဃိဧါ, လၢပယီၤအဃိဧါ, လၢ KNU အဃိဧါန့ၣ် ပှၤကညီထံၣ်လီၤတဒူၣ်န့ၣ် ထံဖိကီၢ်ဖိလီၤ. မ့ၢ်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  ထံဖိကီၢ်ဖိကမျၢၢ်လၢကီၢ်ပူၤကီၢ်ချၢခဲလၢာ် သုနၢ်ဟူဘၣ်အံၤနီၤ, ပသုးခိၣ်ဒၤဝံးပာ်ဖျါထီၣ်ဝဲဒၣ်နီၤ, ဒူဖိတဝီဖိသ့ၣ်တဖၣ်န့ၣ်န့ၣ် ပကရၢမိၢ်ပှၢ် KNU လၢသုးက့နွံတပၤန့ၣ်န့ၣ် နီၢ်ကံၣ်နီၢ်ဟးဝဲဒၣ်, ဒီးနီၢ်ကံၣ်နီၢ်ဟးဒၣ်န့ၣ်န့ၣ် မ့ၢ်ဝံၤဘျီန့ၣ်န့ၣ်န့ၣ် ဒူဖိတဝီပူၤန့ၣ်န့ၣ် ဒ်သိးဒီးဒူဖိသဝီဖိသ့ၣ်တဖၣ် က့ၤဃုအီၣ်က့ၤဘုဘ့ၣ်ဘုသးသုတဘူၣ်တဂ့ၤ, သဘျုၣ်သးဒီး သဘျုၣ်သဲးသးက့ၤထီၣ်လၢသုတဘူၣ်တဂ့ၤ, ဒီးသုလဲၤဆဲးတံၢ်လီၤဒီးမ့ၣ်ပိၢ်သ့ၣ်တဖၣ်လီၤ. ကဲထီၣ်တၢ်ကီတၢ်ခဲလၢကမျၢၢ်အဂီၢ်လီၤ. ဒီးအသုမ့ၢ်ပာ်လီၤသးလၢဘူၣ်တၢ်ဒီး လဲၤထီၣ်ခးလၢ DKBA စ့စ့န့ၣ်ဝံၤလီၤ. ဒီးမ့ၢ်ဘၣ်သးလၢမၤပျိး DKBA ဒီးလဲၤထီၣ်ခးစ့စ့န့ၣ်ဝံၤလီၤ. အဝဲန့ၣ်န့ၣ်န့ၣ် အဝဲန့ၣ်သးပှၢ်အီၤလၢယုၢ်ဒီးဒွဲၣ်လၢဘုဖီဒီး တကြၢးတဘၣ်ဘၣ်. သးပှၢ်အီၤလၢယုၢ် လဲၤဒွဲၣ်လၢဘုဖီဒီး ဘၣ်ဒိဆါလၢကမျၢၢ်လီၤ. လၢတၢ်ဂ့ၢ်ဝဲန့ၣ်အဃိ ပအဲၣ်ဒိးတဲဒုးသ့ၣ်ညါနၢ်ဟူသုဒီး မ်နသုကနၢ်ပၢၢ်လီၤ. အဃိသတးန့ၣ်န့ၣ်န့ၣ် ဆၢကတီၢ်ခဲအံၤန့ၣ် ပဒုၣ်ပဒါဒီး လၢနၢ်ဖးမ့ၢ်ဂ့ၤ, လၢပပှၤကလုာ်ကဒဲကဒဲမ့ၢ်ဂ့ၤ, အတၢ်ဘၣ်ဂံၢ်ဂူာ်တအိၣ်အကပၤကပၤအဃိ ကဲထီၣ်တၢ်လီၤသးအုးဒီး လီၤသးဘၣ်ဒိလၢပပှၤကလုာ်အဂီၢ်ဒိၣ်မးန့ၣ်လီၤ. ဒီးဒ်သိးပသုးခိၣ်ဒၤဝံးပာ်ဖျါတၢ်အသီလီၤ. နသုမ့ၢ်တနာ်ဘၣ်န့ၣ်န့ၣ် ပှၤဒူဖိတဝီဖိလၢ အစံၣ်ထီၣ်ဘၣ်န့ၣ်န့ၣ် က့ၤလီၤအိၣ်လၢမ့ၢ်ကၠံငိၤတနီၤ, က့ၤလီၤအိၣ်လၢထံသ့ၣ်ဃံၣ်တနီၤ, က့ၤလီၤအိၣ်လၢကျီၢ်ကွ့လၢထံလီၤဆူလၢယ့ၣ်ရကိတနီၤ, ဒီးသုလဲၤသံကွၢ်သ့ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် ဒီးဘၣ်ဃးလၢ အဝဲသုးခိၣ်လၢ BGF တပၤဟီမး ခဲခါအံၤလဲၤထီၣ်ခးသုအိၣ်ဒံးယၤ ဘၣ်ဃးလၢ BGF ဘၣ်ဃးလၢပယီၤန့ၣ် ဘၣ်ဃးလၢပဟီၣ်ကဝီၤန့ၣ် ခါန့ၣ် စးထီၣ်ဖဲပှၤခးဝဲဒၣ် ဟဲထီၣ်ခးပှၤဖဲ ပူၤဝံၤဖဲ တလးဖဲ တနလးဖဲဝံၤလီၤန့ၣ် ပဝဲသ့ၣ်န့ၣ်ထုးလီၤပှၤလဲၤကဲလီၤ. ထုးလီၤပှၤန့ၣ် အိၣ်နီတဂၤလၢၤဘၣ်ဖဲပဟီၣ်ကဝီၤန့ၣ် အဝဲဖဲ KNU အသုးဒီးအိၣ်ဒၣ် သုးက့တၢ, သုးက့ဃုဒီးသုးက့နွံလီၤ. ကသးဝဲခးပှၤလီၤ. ဘၣ်ဃးလၢ BGF ဒီးပယီၤန့ၣ် တအိၣ်လၢၤဘၣ်. အဃိန့ၣ် အိၣ်တ့ၢ်ဝဲလၢဒူၣ်လီၤန့ၣ် ပဝဲဟိးဝဲန့ၣ် ဟိးဝဲအါလၢမ့ၣ်ပိၢ်, မ့ၣ်ပိၢ်ဆဲးအံၣ်လီၤမ့ၣ်ပိၢ် တကးဒံးဘၣ်နီၢ်ဟးဂီၤထီၣ်ဖိလီၤ. မ့ၢ်လၢ BGF ဒီးပယီၤဒီး ထါဒိပဟီၣ်ကဝီၤဒီး အိၣ်နီတဂၤလၢၤဘၣ်. လၢပဟဲထီၣ်နာ်က့ ပတနၢ်ဟူလၢနီတဒူၣ်ယဘၣ်နၤဝဲ. မ့ၢ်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  ထံဖိကီၢ်ဖိကမျၢၢ်လၢကီၢ်ပူၤကီၢ်ချၢခဲလၢာ် သုနၢ်ဟူလံနီၤ, ပသုးခိၣ်ဒၤဝံးပာ်ဖျါထီၣ်ဝဲ ဘၣ်ဃးလၢကီၤလၤဝါလူမ့ၢ်ဂ့ၤ လၢဃိၣ်လိာ်နံၤလၢ DKBA အိၣ်တၢ်လီၢ်န့ၣ်န့ၣ် ဆၢကတီၢ်ခဲခါခဲအံၤန့ၣ် ဘၣ်ဃးလၢ BGF သုးဒီး နအဖသုးသ့ၣ်တဖၣ်န့ၣ် တအိၣ်လၢၤဘၣ်. ဒီးထုးလီၤက့ၤဝဲဒၣ်သုးလၢာ်လံ, အိၣ်တ့ၢ်ဖဲ KNU သုးက့တၢ, သုးက့ဃု, သုးက့နွံဒီး သးဝးခးပှၤသ့ၣ်တဖၣ်န့ၣ်လီၤ. ပှၤသ့ၣ်တဖၣ်န့ၣ် ဟူးဂဲၤဒၣ်လၢဟးဒိးလီၤမ့ၣ်ပိၢ် ဒီးဆီၣ်ဘံၣ်ဆီၣ်ဘၢ ဆီၣ်တံၢ်မၤနၢၤဒၣ်လၢအကပၤကပၤန့ၣ်လီၤ. အဃိသတးန့ၣ်န့ၣ် သုဆိကမိၣ်ဝဲမ့ၢ်ထံ ဒီပုၢ်ဝဲၢ်လၢကီၢ်ပူၤကီၢ်ချၢခဲလၢာ်, အဝဲန့ၣ်န့ၣ်န့ၣ် တၢ်လၢကရၢမိၢ်ပှၢ်န့ၣ်န့ၣ် ပ KNU ကရၢမိၢ်ပှၢ်န့ၣ် မ့ၢ်ကရၢမိၢ်ပှၢ် မ့ၢ်ပမိၢ်ပပၢ်လီၤ. တၢ်လၢမိၢ်ပၢ်န့ၣ်န့ၣ်န့ၣ် ဒ်ဖိန့ၣ်န့ၣ် နမ့ၢ်က့ၣ်န့ၣ်န့ၣ် ကဘၣ်သိၣ်ဘၣ်သီကဘၣ်ဘှီဘၣ်ဝဲဒၣ်, ဒ်ဖိမ့ၢ်လီၤမုၢ်ပြံပြါန့ၣ်န့ၣ် ကဘၣ်ထုးဖှိၣ်ဝးဖှိၣ်ဝဲဒၣ်, ဒီးတထုးဖှိၣ်ဝးဖှိၣ်ဒၣ်ဘၣ်န့ၣ်န့ၣ် ဒီးတကးဒံးဘၣ် ဆီၣ်တံၢ်မၤနၢၤဝဲဒၣ်, ဒီးက့ၤမၤလီၤမုၢ်လီၤဖးအါထီၣ်ဝဲဒၣ်, လၢတၢ်ဂ့ၢ်ဝဲန့ၣ်အဃိန့ၣ် စီၤပီၣ်လဲၣ်လဲၣ်တဲပာ်သုဝံၤမးမးလီၤ. တၢ်လၢတဒီကၠိန့ၣ်န့ၣ် အခိၣ်မ့ၢ်ဖျိန့ၣ်န့ၣ် အဝဲလီၤကၠီၤလီၤန့ၣ် ဟံၣ်ကၠီၣ်ဒီဖျၢၣ်လီၤ. လၢတၢ်ဂ့ၢ်ဝဲန့ၣ်အဃိ ပမ့ၢ်တဲန့ၣ်န့ၣ်န့ၣ် သုတဲလၢ ပတဲဆါကရၢမိၢ်ပှၢ် ပတဲဆါ KNU ခိၣ်နၢ်, တၢ်န့ၣ်န့ၣ်န့ၣ် တမ့ၢ်လၢပအဲၣ်ဒိးတဲဆါတမ့ၢ်ဘၣ် ဒီပုၢ်ဝဲၢ်သ့ၣ်, တၢ်လၢတၢ်တဘၣ်ဘၣ်န့ၣ်န့ၣ် ပဘၣ်တဲလၢတၢ်မ့ၢ်တၢ်တီတၢ်လိၤတၢ်ဘျၢလီၤ. တၢ်တဘၣ်ဘၣ်န့ၣ် ကတဲလၢတၢ်ဘၣ်န့ၣ်န့ၣ် အဝဲန့ၣ်န့ၣ် ပတဲနၢ်ကၠိတသ့စ့ၢ်ကီးဘၣ်. ဒီးတၢ်တဂ့ၤဘၣ်ဒီး ပကတဲလၢအဂ့ၤ, တၢ်ဘၣ်ပတဲလၢအဘၣ်ဒီး အဝဲန့ၣ်ဒ်ပတူၢ်လိာ်တသ့ဘၣ်လီၤ. မ်သုကနၢ်ပၢၢ်ဘၣ်ကိးဂၤဒဲးလီၤ. ဒီးသုးခိၣ်ခဲခါအံၤန့ၣ် ဘၣ်ဃးလၢပနၢ်ဟူဒီးလၢ BGF တပၤလၢမီၤဆံၣ်သူၤ တပၤဃီန့ၣ်န့ၣ် ဘၣ်ဃးလၢပှၤသ့ဝဲဒၣ်အမီတီၤကူမီတီၤကါ ဖဲန့ၣ်န့ၣ် တၢ်ဂ့ၢ်န့ၣ် ကဲထီၣ်သးယါလီၤ. သုးခိၣ်မ့ၢ် နသ့ၣ်ညါထွဲယၤ နမ့ၢ်သ့ၣ်ညါထွဲကဲးကဲးအီၤဒီး နတဲပၠးဝဲနီတစဲးမး. တၢ်ဟါနီၤယတကျဲဘၣ် ယအိၣ်ဒီးဘီၣ်ကဲးကံဧါ, အိၣ်လၢ တၢ်ဝဲဒၣ် ယအိၣ်လၢကစၢၢ်ဖျါတကျဲဘၣ်နီၤ, တၢ်မၤယနၢ်ဟူသးဝဲ ယနၢ်ဟူလၢဝဲသ့ၣ်ဝဲ အကတီၤလီၤသးလီၤ, ကတီၤလီၤသးဒီး ဝဲသ့ၣ်အိၣ်လၢတဂၤလၢအလီၢ်လီၢ်လီၤမး, ယနၢ်ဟူယနၢ်ဟူယဲလီၤ, တၢ်မၤလၢပခးပယီၤလၢ ပှၤသ့ကါ ပှၤသ့မီတီၤပူၤ, ပှၤသ့လၢမ့ၢ်ဝဲဒၣ် တကျဲဘၣ်တၢ်န့ၣ် ယနၢ်ဟူလၢ အဝဲသ့ၣ်အိၣ်ကတီၤဘၣ်သးလီၤ. ဒီးနၢ်ဟူလၢအိၣ်ကတီၤဘၣ်သးန့ၣ် မ့ၢ်လံ သုးခိၣ်ကကါန့ၣ် ပယီၤထုးထီၣ်ဝဲဒၣ်လံာ်တဘ့ၣ်နီၤ, ပယီၤထုးထီၣ်ဝဲဒၣ်လံာ်ကကါတဘ့ၣ်န့ၣ်န့ၣ် ဘၣ်ဃးလၢ BGF န့ၣ်န့ၣ်န့ၣ် ကဘၣ်ဖျိးလီၤဝဲ BGF တစ့းဒီး ကဘၣ်က့ၤထီထီၣ်ဝဲမဟာပဒုလၢ လၢပယီၤအတစ့းကိးဂၤဒဲးလီၤ. မ့ၢ်တထီထီၣ်ဘၣ်ဒီး ကဘၣ်ပာ်လီၤတၢ်စုကဝဲၤလီၤ. ကဘၣ်က့ၤအိၣ်ဒီးထံဖိကီၢ်ဖိကမျၢၢ်အသိးလီၤ. အဃိသတးန့ၣ် တၢ်တခါန့ၣ်အီၤဒုး ဘၣ်မၤယဲလီၤ သုးခိၣ်, လၢအသုတၢ်ရဲၣ်တၢ်ကျဲၤတပၤဒ်န့ၣ် လၢနၤတဂၤနဆိကမိၣ်နသိသးဒ်လဲၣ်လၢ BGF တကပၤတခီန့ၣ် ဆိကမိၣ် ပမ့ၢ်ပျီလၢဒီးတပာ်တဲဒ် ဆိကမိၣ်ဒီး လၢကထီဒါပယီၤခိၣ်တနီၤမး ဆိကမိၣ်ဒီး လၢကပာ်လီၤကိ လၢကစးထီၣ် BGF လၢကစးထီၣ်ဘါဒိလါဒ်ခိၣ်တနီၤ တၢ်ဂၤအါ ထဲန့ၣ်ခဲလၢာ်ဒ်လဲၣ် ဆိကမိၣ်န့ၣ် ပယီၤနာ်က့ ဒီးတၢ်ထံၣ်လီၤမးန့ၣ် မ့မ့ၢ် ပဝဲဒၣ်ဒ်ပအဲၣ်ဒိးလၢ BGF အီၤဒီးမ့ၢ်ပှၤကညီဖိလီၤ. မ့ၢ်လီၤန့ၣ်လၢဖုမိၢ်စ့အီၤဒီး မ့ၢ်အပှၤသ့ၣ်အီၤဒီးမ့ၢ်ပပှၤကညီဖိလီၤ. လၢပကရၢမိၢ်ပှၢ်ဒီးမ့ၢ်ပကညီဖိဒ်သိးသိးလီၤ. လၢညံၣ်ဆါယဲတပၤအီၤဒီးမ့ၢ်ပကညီဖိလီၤ. အဃိသတးန့ၣ် ပဝဲဒၣ်န့ၣ် ပအဲၣ်ဒိးလၢ ကညီဖိခဲလၢာ်န့ၣ် ကအိၣ်ဒီးတၢ်အဲၣ်တၢ်ကွံတၢ်သးတဖျၢၣ်ဃီ, ဒီးတၢ်က့ၤပာ်ဖှိၣ်လီၤက့ၤသးဒီး က့ၤဖီၣ်သးစုကျၢၤမုစု, ဒီးပၢၢ်ဆၢက့ၤထံကီၢ်ဒီးတြီဆၢက့ၤထံကီၢ်ဒီးပှၤကလုာ်, ပဝဲဒၣ်န့ၣ် ပအဲၣ်ဒိးဒ်န့ၣ်တကလုာ်လီၤ. ဒီးပတအဲၣ်ဒိးစ့ၢ်ကီးလၢ BGF, BGF သ့ၣ်တဖၣ်န့ၣ် ပမ့ၢ်တဲတၢ်ကတိၤလၢန့ၣ် ကဲထီၣ်ဖးတဘဲငါတဘဲလံ, ကဲထီၣ်ဒ့ၣ်တကုာ်ညၣ်တကုာ်လံ, ပတအဲၣ်ဒိးလၢကဲထီၣ်ဝဲဒၣ် ဒ့ၣ်ဒီတဘ့ၣ်ဘၣ်, မ့တမ့ၢ်ပအဲၣ်ဒိးကဲထီၣ်ညၣ်ဒီတဘ့ၣ်ဘၣ်. အဃိသတးန့ၣ်န့ၣ် ပအဲၣ်ဒိးလၢ သုတကဲထီၣ်ပယီၤခဲလၢာ်တဂ့ၤ, ဒီးပဆၢမုၢ်လၢ်လၢ မ့ၢ်အိၣ်လၢဒ့ၣ်န့ၣ်ဒ့ၣ်, မ့ၢ်အိၣ်လၢညၣ်န့ၣ်ညၣ်, ဒ့ၣ်တကုာ်ညၣ်တကုာ်လံဒီး ပယီၤကဆီပျီတလဲအီၤလၢ ပယီၤသုးခဲလၢာ်အီၤဒီး ကဲထီၣ်တၢ်ကီတၢ်ခဲ ဖးဒိၣ်တမံၤလီၤ. အဃိသတးန့ၣ်န့ၣ်ဒီး လၢထံလီၢ်ကီၢ်ပူၤတၢ်အိၣ်သးလၢကပၤကပၤတခီန့ၣ်န့ၣ် ဘၣ်ဃးလၢသုးက့ယဲၢ်တပၤအီၤဒီး ခဲခါအံၤ အဝဲပယီၤလဲၤမၤဘံဘူတၢ်အိၣ်ဒီးယၤသကိး, အဝဲတၢ်သီၣ်တၢ်သဲအိၣ်ယၤလၢသုးက့ယဲၢ်တပၤအီၤ, နသ့ၣ်ညါထွဲကဲယၤ သုးက့ယဲၢ်ပှၤလၢမဟါဝဲန့ၣ် ပယီၤကါန့ၣ်ထီၣ်ဝဲဒၣ်ဃိးဘ့ၣ်လီၤ ထီၣ်ဖးဒိၣ်န့ၣ် ပယီၤပှဲၤပှဲၤလီၤ. အတၢ်ပညိၣ်တယံာ်ယံာ်လီၤ, အဝဲထီၣ်ကါဃိးခိၣ်န့ၣ်န့ၣ် ဟဲထီၣ်လၢသုးက့ယဲၢ်တပၤန့ၣ်န့ၣ် တၢ်ပညိၣ်ဟီဒုးဒ်လဲၣ်သကိး နဆိကမိၣ်ဝဲဒၣ် ထီၣ်ဝဲန့ၣ် ဒီးတဘၣ်ဘၣ်န့ၣ် ထီၣ်န့ၣ် ထီၣ်ဝဲကမၤဘိန့ၣ် ထီၣ်လၢဖးဖုၣ်န့ၣ် ထီၣ်ကါဃိး ကါန့ၣ်ခဲလၢာ်ခွံဘ့ၣ်, တၢ်မၤပယီၤသုးအီၤန့ၣ် ပာ်ဝဲဒၣ်ဃိးဘ့ၣ်ပှဲၤပှဲၤလီၤ. တၢ်မၤန့ၣ်မ့ၢ် အထိတလဲဘၣ်ကဒီးဘၣ်ဘၣ်, ဘၣ်ကဒီးကျိဘၣ်လၢန့ၣ် မ့ၢ်မ့ၢ်မ့ၢ်, ခါခါန့ၣ် လၢသုးက့ယဲၢ်တပၤနီၤ ဒီပုၢ်ဒီဝဲၢ် မုၢ်ဂၢ်ဖါတံၢ်သရၣ်သမါ ပုၢ်ဝဲၢ်နီၢ်ကၠီလၢ ဒိကနၣ်တၢ်ကစီၣ်သ့ၣ်တဖၣ်ကိးဒံကိးဂၤဒဲး, မဟါဂီၤန့ၣ်န့ၣ် ပယီၤကါ ဟဲထီၣ်ဝဲဒၣ်ခွံခိၣ်, သုးန့ၣ်ပှဲၤပှဲၤလီၤနီၤ ဟဲထီၣ်လၢသုးက့ယဲၢ်လၢကမၤမိၢ်တကပၤန့ၣ်လီၤနီၤ. အဃိသတးန့ၣ်န့ၣ်န့ၣ် ပယီၤဒ်တမံခ့ဘၣ် ပယီၤန့ၣ်ကမၤဖးဒိၣ်ဝဲဒၣ် သုးက့ယဲၢ်, ပယီၤန့ၣ်န့ၣ် ကမၤဖးဒိၣ်သုးက့ယဲၢ်ဒီးကမၤဖးဒိၣ်ဝဲဒၣ် DKBA လီၤ. ဆၢကတီၢ်ခါအံၤန့ၣ်န့ၣ် လၢခိၣ်လိာ်ကျိ ထံတမၢတၢ်အိၣ်သးဝဲန့ၣ်န့ၣ် ဝံသးစူၤ ဖိလီၤတဲာ်တစဲးဖိ လၢတဂ့ၤဘၣ်နီၤ လၢဘုးတၢ် ဟဲပာ်နီတမံၤဘၣ်ဒီပုၢ်ဝဲၢ် ကိးဒံကိးဂၤဒဲး, ခါခါန့ၣ်အီၤန့ၣ်န့ၣ် မၤသးလၢသုးခိၣ်ဒၣ်ဝံၤအိၣ်တပၤအီၤဒ်လၢတဂ့ၤအါဘၣ်နီၤ, ဃ့ဝံသးစူၤသု, တၢ်ကတိၤဒီးတဝံၤဒံးဘၣ်ဒီး ဖိဒ်လီၤတဲာ်လီၤ. အဃိသတးန့ၣ်န့ၣ်န့ၣ် ပခိးကနၣ်ဝဲဒၣ်မ့ၢ် ဝဲကစဲးအီၣ်ဖိဒံးဧါနီၤ, ခါခါန့ၣ်န့ၣ် လၢသုးက့ယဲၢ်တပၤနာ်က့သ့ၣ်န့ၣ်န့ၣ်န့ၣ် အဝဲန့ၣ်န့ၣ်န့ၣ် ပယီၤန့ၣ် ဟဲဆှၢအါထီၣ် အသုးမုၢ်သံၣ်ဘိရူလီၤခါအံၤ, မ့ၢ်လီၤန့ၣ်န့ၣ် အတၢ်ပညိၣ်တၢ်တီဘၣ်န့ၣ်န့ၣ်န့ၣ် ကမၤပျိးဝဲဒၣ် အဝဲသုးက့ယဲၢ်ဒီး DKBA, ဘၣ်မနုၤအဃိသတးလဲၣ်န့ၣ်န့ၣ် လၢဆၢကတီၢ်ခံခါခဲအံၤန့ၣ်န့ၣ်န့ၣ် ပှၤလၢအနာ်က့ၢ်ကတၢၢ်န့ၣ်န့ၣ် မ့ၢ် DKBA လၢသုးခိၣ်ပိာ်ဘံၣ်တပၤဒီး သုးက့ယဲၢ်လၢဘီကၠီၤဟဲတပၤန့ၣ်န့ၣ် အဝဲန့ၣ်န့ၣ် ဖုကၠီၤနံၤဒီးမူတူစ့ဖိတဲဝဲဒၣ်လၢ မ့ၢ်ပှၤလၢအနာ်က့ၢ်ကတၢၢ်ဒီး အခိၣ်ကိၤကတၢၢ်တဒူၣ်လီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ်န့ၣ် ခီဖျိသးလၢ DKBA လၢဖု လၢ သုးခိၣ်ပိာ်ဘံၣ်တကပၤ တြီဆၢဝဲဒၣ်ထံတမၢယဲၢ်, မ့ၢ်လီၤန့ၣ်န့ၣ်ဒီးလၢ သုးက့ယဲၢ်တပၤစ့ၢ်ကီးန့ၣ် တြီဆၢစ့ၢ်ကီးဝဲဒၣ်ထံတမၢယဲၢ်, လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် ပယီၤဒီး ပယီၤနၢ်ဖးပဒိၣ်ပပှၢ်ဒီး အဝဲကီၢ်ကၠီၣ်တဲၣ်သ့ၣ်တဖၣ်ဒီး တရူး ဒီး NCA ပှၤသ့ၣ်တဖၣ်န့ၣ်န့ၣ် ကတ့ထီၣ်ဝဲဒၣ်ထံတမၢန့ၣ်န့ၣ်န့ၣ် တညီကညီက့ၤလၢအဂီၢ်ဘၣ်. တညီကညီက့ၤလၢအဂီၢ်ဘၣ်အဃိသတးန့ၣ်န့ၣ်န့ၣ် အဝဲ ကဂုာ်ကျဲးစၢးမၤလီၤဖးဝဲဒၣ် သုးက့ယဲၢ်လီၤ. မုၢ်မဆါတနံၤညါအံၤန့ၣ် ပသ့ၣ်ညါဘၣ်လၢသုးက့ယဲၢ်န့ၣ်န့ၣ်န့ၣ် ကဘၣ်အိၣ်ဒီးတၢ်ပလီၢ်ပဒီလီၤတံၢ်လီၤဆဲးလီၤ. ဒ်သိးပဖု သုးခိၣ်ဘီကၠီၤဟဲ သုးခိၣ်ကျၢၢ်ဘီကၠီၤဟဲ တကပၤန့ၣ်န့ၣ်န့ၣ် ကဘၣ်အိၣ်ဒီးတၢ်ရဲၣ်တၢ်ကျဲၤ ဒီးတၢ်ကွၢ်ထံကွၢ်ဆးလီၤတံၢ်လီၤဆဲးလီၤ. ဘၣ်မနုၤအဃိသတးလဲၣ်န့ၣ်န့ၣ် ဆၢကတီၢ်ခံခါခဲအံၤန့ၣ်န့ၣ်န့ၣ် သုးက့ယဲၢ်အပူၤန့ၣ်န့ၣ်န့ၣ် ပသ့ၣ်ညါဘၣ်လၢ ကွဲၤထူဝ့ၣ်ဒီး ကၠီနံၤဒီးမူတူစ့ဖိ ကတီၢ်ဖးဒၣ်ခံက့ၤ ကတီၢ်ဖးဒၣ်ခံက့တပှၢ်ကတၢၢ်လီၤ. ပှၤလၢမ့ၢ်တဲလၢစီၤကပီၤလဲၣ်လဲၣ် တဲနါစံၣ်နါစိၤ တဲကြီတၢ် တဲတရီတပါတၢ်သ့ၣ်တဖၣ်န့ၣ် သုမ့ၢ်တနာ်အီၤယၤဘၣ်န့ၣ် အိၣ်ခိးကွၢ်တုၤလၢအဝံၤ, အိၣ်ခိးကွၢ်တုၤလၢတၢ်မၤဝံၤ, အဃိသတးန့ၣ်န့ၣ် သုးက့ယဲၢ်န့ၣ်န့ၣ် NCA ပှၤကတီၢ်ဖးဒၣ်ခံက့, ကတီၢ်ဖးဒၣ်ခံက့န့ၣ်န့ၣ် တၢတက့န့ၣ်န့ၣ်န့ၣ် ကအိၣ်ဒၣ်လၢ NCA တကပၤ, ဒီးခံက့တက့န့ၣ်န့ၣ် ကထီဒါဝဲဒၣ် နအဖပယီၤ, ဒီးအဝဲကမၤသကိးတၢ်ဒီး DKBA အိၣ်ဒၣ်တက့ဝဲန့ၣ်န့ၣ်, ဘၣ်ဆၣ်သနာ်က့န့ၣ်န့ၣ်န့ၣ် လၢသုးက့ယဲၢ်ပူၤလၢအဂဲၤဆၢထၢၣ်ထီဒါပယီၤနအဖ တဒူၣ်တဝီန့ၣ်န့ၣ် မၤသးအဂံၢ်ဘါန့ၣ်န့ၣ် ကၢ်ဖးဒိၣ်ညါ, မ့မ့ၢ်လၢ NCA တပၤန့ၣ်အီၤန့ၣ်န့ၣ် အဂံၢ်ဘါန့ၣ် ဆူၣ်ဒိၣ်မးလီၤ. လၢတၢ်ဂ့ၢ်ဝဲဒၣ်အဃိန့ၣ်န့ၣ် ဒ်သိးဒီးပှၤဂံၢ်ဘါလၢအဆူၣ်န့ၣ်န့ၣ်န့ၣ် ပကဘၣ်မၤလီၤကၢ်အုးအီၤလၢကျဲဒ်လဲၣ်န့ၣ်န့ၣ် ပအိၣ်ဒီးပမူပဒါ ပအိၣ်ဒီးပတၢ်ဖံးတၢ်မၤ ပတၢ်ရဲၣ်တၢ်ကျဲၤ ပကဘၣ်ကူၣ်ဒ်လဲၣ် ပကဘၣ်မၤဒ်လဲၣ်, ဒီးဒ်သိးလၢ ပပှၤကလုာ်ပပှၤကညီသ့ၣ်တဖၣ်န့ၣ်န့ၣ် သုတကဲထီၣ်ဝဲဒၣ်ဒုၣ်ဒါနအဖ အခ့အပှၤတဂ့ၤ, သုတကဲထီၣ်ဝဲဒၣ်နအဖအကုၢ်အပှၤတဂ့ၤ, ဒီးပသုတအိၣ်ဘၣ်လၢပှၤခီၣ်ညါသးအဖီလာ်တဂ့ၤအဂီၢ်န့ၣ်, အဝဲန့ၣ်မ့ၢ်ဝဲဒၣ်ပမူပဒါလၢ နၤယၤကညီဖိသ့ၣ်တဖၣ် ပကဘၣ်ဂဲၤဆၢထၢၣ်မၤသကိးဝဲဒၣ်န့ၣ်လီၤ. ဒီးအဂၤတမံၤ ဒီပုၢ်ဒီဝဲၢ်ခဲလၢာ်လၢကီၢ်ပူၤကီၢ်ချၢ လၢအအဲၣ်ဘၣ်ဝဲဒၣ် ပဖုဘီကၠီၤဟဲ လၢသုးက့ယဲၢ်တကပၤတခီ, လၢအတိစၢၤမၤစၢၤက့ၤသုးက့ယဲၢ်သ့ၣ်တဖၣ်န့ၣ်န့ၣ်, မၤန့ၣ်န့ၣ် မၤန့ၣ် ကွၢ်ထံကွၢ်ဆးအီၤ လီၤတံၢ်လီၤဆဲး သုမၤစၢၤတၢ်န့ၣ်န့ၣ် မ့ၢ်လဲၤလၢ ပှၤထီဒါပယီၤအိၣ်တကပၤအီၤန့ၣ်န့ၣ်န့ၣ် ဂ့ၤ, ဒီးသုတၢ်မၤစၢၤဆီၣ်ထွဲန့ၣ် မ့ၢ်လဲၤလၢ NCA တကပၤန့ၣ်န့ၣ် အဝဲန့ၣ်ဒ်သိးဒီး နလူလီၤမဲာ်, နလူလီၤထံလၢမဲာ်ကျါန့ၣ်န့ၣ် လူလီၤပြူၢ်ဒီးလီၤမၢ်ဆွ့လီၤ. တၢ်လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် ပကဘၣ်သ့ပလီၢ်ပသးလၢ ကျဲအကပၤကပၤန့ၣ်လီၤ. အဃိသတးန့ၣ်န့ၣ် ဘၣ်မနုၤအဃိသတးလဲၣ်န့ၣ်န့ၣ်, ဘၣ်မနုၤအဃိသတးလဲၣ်န့ၣ်န့ၣ် ပမ့ၢ်က့ၤကွၢ်ကဒါက့ၤ လၢ ပှၤလၢအအဲၣ်ဘၣ်ဝဲဒၣ် သုးက့ယဲၢ်သ့ၣ်တဖၣ်န့ၣ်န့ၣ် ဂ့ၤလီၤ. ပှၤလၢအဆီၣ်ထွဲမၤစၢၤသုးက့ယဲၢ်လၢသ့ၣ်တဖၣ်န့ၣ်န့ၣ် အဂ့ၤလီၤ. ဘၣ်မနုၤအဃိသတးလဲၣ်န့ၣ်န့ၣ် ပှၤလၢအဂဲၤဆၢလၢတၢ်မ့ၢ်တၢ်တီန့ၣ်န့ၣ်န့ၣ် ပကဘၣ်ဆီၣ်ထွဲမၤစၢၤအီၤကိးဂၤဒဲးလီၤ. ခါခါန့ၣ် ပလိၣ်ဘၣ်ဝဲဒၣ်လၢပပှၤကလုာ် လၢအိၣ်လၢကီၢ်ပူၤကီၢ်ချၢ ပကလိၣ်ဘၣ်ကဒါက့ၤဝဲဒၣ်ပကီၢ်သူလ့ၤခိၣ်နၢ် ကီၢ်သူလ့ၤသိၣ်ဒူသ့ၣ်တဖၣ်လၢ ကဂဲၤဆၢထၢၣ်ခးပယီၤ, ပှၤလၢမ့ၢ်ဂဲၤဆၢထၢၣ်ခးဒၣ်ပယီၤန့ၣ်န့ၣ် ပကမၤစၢၤကိးဂၤဒဲးလီၤ. အဝဲန့ၣ်န့ၣ် တမ့ၢ်လၢ ပယီၤချံခိၣ်တခီပၤတမ့ၢ်ဘၣ်. ပှၤတနီၤနီၤန့ၣ် ဆိကမိၣ်ဒၣ်လၢ ပမၤစၢၤလၢ DKBA လီၤ ပယီၤချံခိၣ်တခီပၤတမ့ၢ်ဘၣ် ဒီပုၢ်ဝဲၢ်သ့ၣ်. အဃိသတးန့ၣ်န့ၣ် ပအဲၣ်ဒိးလၢ ပခိၣ်ပနၢ်သ့ၣ်တဖၣ်န့ၣ်န့ၣ် ကဂဲၤဆၢထၢၣ်လၢတၢ်မ့ၢ်တၢ်တီတၢ်လိၤတၢ်ဘျၢ, ပအဲၣ်ဒိးလၢပခိၣ်ပနၢ်သ့ၣ်တဖၣ်န့ၣ်န့ၣ် ကမၤတၢ်တီတၢ်လိၤ, ကဘၣ်မ့ၢ်ခိၣ်နၢ်လၢအအဲၣ်အထံအကီၢ်ပှၤကလုာ်စဲးနီၣ်လီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် ထီဘိထီဘိန့ၣ်ပတဲလီၤ. ဒီး ခဲခါအံၤနက့ၤကွၢ်ဝဲဖဲမဟါဂီၤလီၤ တၢ်ကဲထီၣ်သးဒီပုၢ်ဝဲၢ်သ့ၣ်, တၢ်ကဲထီၣ်သးဖဲမဟါဂီၤန့ၣ်န့ၣ် DKBA အပှၤဒီး သုးက့နွံအပှၤလဲၤဘၣ်တဂၢၢ်လိာ်သးဒီးခးလိာ်သး, ထံၣ်လိာ်သးဒီးခးလိာ်သး, တၢ်ဒုးကဲထီၣ်, တၢ်ဒုးကဲထီၣ်ဝံၤဒီးဝံၤဧါမ့ၢ်ဧါ ဒီပုၢ်ဝဲၢ်သ့ၣ်နီၤ, တဝံၤဘၣ်လီၤ လဲၤလီၤဒွဲၣ်ဝဲဒၣ်လၢ ပှၤဒူဖိတဝီဖိအဟံၣ်အဃီ, လဲၤဒွဲၣ်ဝဲဒၣ်လၢပှၤဒူဖိတဝီဖိ အဘုအဟုအဟံၣ်အဃီလၢတၢ်လီၢ်တၢ်ကျဲ, တၢ်သ့ၣ်တဖၣ်အံၤန့ၣ်န့ၣ် တမ့ၢ်တၢ်လၢအကြၢးအဘၣ်ဘၣ်. တမ့ၢ်တၢ်လၢအကြၢးအဘၣ်ဘၣ်. အဃိသတးန့ၣ် တညီဘၣ်ဒီပုၢ်ဝဲၢ်သ့ၣ်, အဃိသတးပဘၣ်သ့ၣ်ညါ, ဘၣ်မနုၤအဃိသတးလဲၣ်န့ၣ်န့ၣ် မ့ၢ်ဘၣ်သးဒွဲၣ်ပှၤဟံၣ်ပှၤဃီတဘၢဘၢန့ၣ်ဒီး လဲၤလီၤလၢဝ့ၢ်တကူၣ်မး, လဲၤလီၤလၢနဲၣ်ဘံဒီန့ၣ်, လဲၤလီၤလၢ မီၣ်လမၠဲၣ် လဲၤလီၤလၢ လူၢ်ပျဲၢ်ဖးအပူၤန့ၣ်န့ၣ် ပယီၤဟံၣ်ဒီဒူၣ်, လဲၤလီၤဒွဲၣ်ပယီၤဟံၣ်န့ၣ်န့ၣ်, လဲၤဝီၢ်လီၤခးဝဲပိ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 , ဒွဲၣ်ထီၣ်ဝဲဒီးဟံၣ်ဒီးဃီ, မ့ၢ်ယၤ တကမၣ်ဘၣ် အဘၣ်လီၤ. ဘၣ်မနုၤအဃိသတးလၢအဘၣ်လဲၣ်န့ၣ်န့ၣ် ပယီၤန့ၣ်န့ၣ်န့ၣ် အဝဲပာ်ပနီၣ်ဝဲလၢ သဘိ ကိးဝဲလၢသဘိလီၤ တၢ်လၢပယီၤန့ၣ်န့ၣ် ခီဖျိလၢပယီၤန့ၣ်န့ၣ် အဝဲကိးဝဲလၢသဘိန့ၣ်န့ၣ် တမျၢ်ဒိၣ်လီၤ. ဒီးပယီၤဝဲဒၣ်န့ၣ်န့ၣ် အပာ်လီၤသးလၢအိၣ်ဒီးအထံအကီၢ်အိၣ်ဒီး အဝဲပၢဘၣ်ထံပၢဘၣ်ကီၢ်အိၣ်ဒီးအကျိၣ်အိၣ်ဒီးအစ့အိၣ်ဒီး အပဒိၣ်အိၣ်ဒီးပပှၢ်ကိးလီၤသးလၢအစိယၣ် ဒီး အသုဟဲထီၣ်လၢပကညီကီၢ်စဲၣ်အပူၤန့ၣ်န့ၣ်န့ၣ် ဟဲဒွဲၣ်အူဝဲ ပကညီအဟံၣ်အဃီ ဟဲမၤသံမၤဝီဒီးမၤတရီတပါဒီးမၤအၢမၤသီမၤအၢမၤနး ပပှၤကညီကလုာ်ဒီးအဂ့ၤဒၣ် ပဝဲပကညီဖိတကလုာ်အံၤန့ၣ်န့ၣ် ပယီၤကိးဝဲလၢသဘိန့ၣ် ဘၣ်မနုၤအဃိသတးလၢ ပဒွဲၣ်ထီၣ်ပှၤဟံၣ်ပှၤဃီတဂ့ၤဘၣ်လဲၣ်. မ့ၢ်ဧါ, ပှၤကိးလၢသဘိန့ၣ်န့ၣ်န့ၣ် ပယီၤဟံၣ်ဃီသ့ၣ် ပယီၤဒွဲၣ်တဖျၢၣ်ဘၣ်ဒွဲၣ်ဖျၢၣ် 10 ဒဲးနီၢ်ကီၢ် မ့ၢ်ဧါ. မ့ၢ်ဘၣ်စီၤကပီၤလဲၣ်လဲၣ်န့ၣ်န့ၣ်န့ၣ် ပယီၤ စီၤကပီၤလဲၣ်လဲၣ် မ့ၢ်အိၣ်ဘၣ်လၢ ဘိကၠီနံၤအလီၢ်န့ၣ်န့ၣ် ပယီၤမ့ၢ်ဟဲဒွဲၣ်လၢယပှၤကညီဟံၣ်တဖျၢၣ်န့ၣ် ယကဒွဲၣ်ဒၣ်ဖျၢၣ်လၢ 10 20 ဧါ. ဘၣ်မနုၤအဃိသတးလဲၣ် တၢ်ပှၤကိးဝဲလၢသဘိဧါ မ့ၢ်ဧါ. ပှၤကိးဝဲလၢသဘိဒုး ပှၤမၤပှၤဂ့ၤဒုး ပမၤဂ့ၤလီၤ. မ့ၢ်ဧါ. ပှၤကိးလီၤလၢအစိယၣ် ပှၤကိးလီၤလၢထံကီၢ်ပဒိၣ်, ပဒိၣ်မၤအၢ ပှၤသဝီဖိဂ့ၤဒုး ပှၤသဝီဖိမၤအၢဒီးပဒိၣ်ဂ့ၤလီၤ. မ့ၢ်ဧါ. အဃိသတးန့ၣ်န့ၣ် ပကဲထီၣ်ပှၤကညီဖိတကလုာ်အံၤ ခီဖျိသးလၢပခိၣ်နူာ်တအိၣ်ဘၣ်, ဒီးပအီပီအီထီၣ် ပှၤလၢအသ့လံာ်ဒိၣ်လဲၢ်ထီသ့ၣ်တဖၣ်န့ၣ်န့ၣ် ပတပာ်ထီၣ်အီၤလၢခိၣ်နၢ်ဘၣ်. ဒီးပတအူစါပ့ ပတဟ့ၣ်ဂံၢ်ဟ့ၣ်ဘါ ပတကၠီၣ်ကဖီထီၣ်ဘၣ်. ပဟးကၠီၣ်ကဖီလၢပှၤလီၤသငဲးပၠးသ့ၣ်တဖၣ်, လၢပှၤလီၤတူၢ်ယူၤ လၢပှၤအီၣ်ကျိၣ်အီၣ်စ့ လူၤမုၣ်လူၤမၢၤ, လူၤတၢ်မုာ်တၢ်ပျီၣ် လူၤခီၣ်ဘၣ်တိၢ်ဒီးမၢသၢဘ့ၣ်, ပှၤသ့ၣ်တဖၣ်န့ၣ်ဒီး ပကလဲၤပာ်အီၤလၢပခိၣ်ပနၢ်ဒီး ပထံပကီၢ်ပတၢ်သဘျ့ကန့ၢ်လၢကျဲယၤလဲၣ် ဒီပုၢ်ဝဲၢ်သ့ၣ်, သုဆိကမိၣ်ဘၣ်မဲာ်ထံဒံး မ့ၢ်ဧါ, သုဆိကမိၣ်ဘၣ်မဲာ်ထံ, ပတၢ်သဘျ့တန့ၢ်နီတဘျီဘၣ်. လၢတၢ်ဂ့ၢ်ဝဲန့ၣ်အဃိ, စီၤကပီၤလဲၣ်လဲၣ်တဲဝဲ, သုမ့ၢ်ပာ်သုခိၣ်သုနၢ်န့ၣ် ပာ်အီၤလၢအသ့လံာ်သ့လဲၢ်သ့, အထံၣ်လီၤလ့ၣ်ပူၤလဲၣ်ပူၤ အဲၣ်ထူအဲၣ်ယွၤ, ပာ်ဒိၣ်ထူပာ်ဒိၣ်ယွၤ, ဒီးမၤတၢ်မ့ၢ်တၢ်တီလဲၤလၢကျဲမ့ၢ်ကျဲတီသ့ၣ်တဖၣ်န့ၣ် ပလိၣ်ဘၣ်လၢပခိၣ်ပနၢ်လၢ ဒ်န့ၣ်တကလုာ်လၢအဖျဲး လၢအမဲာ်အ့ၣ်သး အသးအ့ၣ်မဲာ် အမဲာ်ထံမဲာ်ဆး သူၣ်အ့ၣ်သးဖး သူၣ်ချ့သးချ့ လၢမၤတၢ်တုၤလီၤထီၣ်ဘးသ့ၣ်တဖၣ်န့ၣ် ပလိၣ်ဘၣ်ဝဲဒၣ် ပခိၣ်ပနၢ်ဒ်န့ၣ်လီၤ. ပခိၣ်ပနၢ်မၤသးဒ်သိး ပဖုမုၢ်တူစ့ဖိဒၣ် အသးပှၢ်လီၤသငဲးပၠးလံဧါ. လဲၤထီၣ်ပ့ၤလိာ်တၢ်အိၣ်ဖှိၣ်န့ၣ်န့ၣ် လဲၤလီၤတုၤဝဲပှၤဆဲးကွၢ်တၢ်လီၢ်န့ၣ်န့ၣ် ပှၤလဲၤဝဲလီၤတဂၤတဝီလီၤ ဖုမုၢ်တူစ့ဖိလဲၤဝဲလီၤခံဝီတရံးဝဲတဝီ နကဲထီၣ်ခိၣ်နၢ်ဒီတဂၤညါ နကဲထီၣ်လၢသုးခိၣ်ကျၢၢ်လၢကီၢ်ခိၣ်ဒီတဂၤညါန့ၣ် န ဂုဏ်သိက္ခာ အန္တရာယ်သိက္ခာ နသုးနသံၣ်နလၤကပီၤမးန့ၣ် နထဲအီၤတန့ၢ်ဘၣ်. နမၤသးဒ်သိးဒီးဖိသၣ်လီၤသငဲးပၠး ပိာ်စၢ်အသိးန့ၣ် နသုလဲၤပာ်လၢခိၣ်နၢ်န့ၣ် မ့ၢ်အဘၣ်မနုၤလဲၣ် ဒီပုၢ်ဝဲၢ်သ့ၣ်. အဃိသတးန့ၣ် သုဆိကမိၣ်အမဲာ်ထံ မၤဒီးလၢ Johnny တဂၤန့ၣ်န့ၣ် စးထီၣ်လၢညါခါန့ၣ်န့ၣ် ဒုးတၢ်ဒီးမံၤတဖျၢၣ်အံၤလီၤ. ပှၤတဲဒၣ် ကဆီပှၢ်ယီၢ်လီၤဘၣ်ကမျိၤ, ကဆီပှၢ်န့ၣ် ယီၢ်လီၤဘၣ်ကမျိၤ, လၢညါန့ၣ်န့ၣ် ဒိၣ်အီၣ်သီလၢညါန့ၣ်မံၤတဖျၢၣ်အံၤ, စးထီၣ်လၢ အဝဲန့ၢ်မးဒီးပယီၤမုၣ်တဂၤလီၤဒုး ဒုးအီၣ်တဘူၣ်လၢၤဘၣ် သံတဘူၣ်လၢၤဘၣ်, ဂုာ်မၤလၢစံးပှၢ်ယ့လဲလဲလီၤ. သုဂုာ်မၤလၢသုစံးပှၢ်ယ့ သုလီၢ်ကီၢ်လဲၤကျိၣ်လဲၤစ့အါအါဂီၢ်ဂီၢ်န့ၣ်န့ၣ် အမ့ၢ်ကဲဘျုးလၢသုးဖိသံၣ်ဖိလၢထံဖိကီၢ်ဖိလၢကမျၢၢ်အဂီၢ်ဒုး မၤဂ့ၤလီၤမး. တၢ်ကဲဘျုးကဲဖှိၣ်လၢထံဖိကီၢ်ဖိကမျၢၢ်အဂီၢ်တအိၣ်, တၢ်ကဲဘျုးကဲဖှိၣ်လၢသုးဖိသံၣ်ဖိလၢသုးဖိသံၣ်ဖိအဖိအမါအဂီၢ်တအိၣ်, ကဲဘျုးကဲဖှိၣ်လၢကစၢ်ဟံၣ်ဖိဃီဖိအကျါလဲၤလဲၤလီၤ. သုကမၤမနုၤလဲၣ်. ခိၣ်နၢ်ဒ်န့ၣ်အကလုၢ်န့ၣ် နီၢ်ကီၢ်သုကဘၣ်ထိးသံဝဲဒီးခဲဖျဲးလံ. ထိးသံဒီးခဲဖျဲးမ့ၢ်န့ၣ်န့ၣ် ထိးသံဒီးလံာ်ကွံန့ၣ်ဝံၤလီၤ. အဃိသတးန့ၣ်န့ၣ် တဂ့ၤလၢၤဘၣ်. ပကဘၣ်ဃုခိၣ်နၢ်လၢအဂ့ၤလီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် ဒီပုၢ်ဝဲၢ်ခဲလၢာ်သ့ၣ်သု စီၤကပီၤလဲၣ်လဲၣ်ကတဲသုတပှၢ်တၢၢ်လီၤ. မုၢ်ဆူညါန့ၣ်န့ၣ်န့ၣ် ပှၤအိၣ်လၢကီၢ်ချၢကက့ၤလီၤပၢတၢ်, ပှၤအိၣ်လၢကီၢ်ချၢကက့ၤလီၤပၢတၢ်, အဝဲန့ၣ်ဝံတၢ်ကတိၤအိၣ်ဘၣ်လီၤ သုတသ့ၣ်ညါဘၣ်. ပှၤအိၣ်လၢကီၢ်ချၢန့ၣ်န့ၣ် မ့ၢ်ထံကီၢ်ဖဲလဲၣ်တဘ့ၣ်လၢယတဲတဘၣ်ဘၣ်. မ့ၢ်ဘၣ်ကီၢ်အမဲရကၤဝဲ ဘၣ်အီစထြ့လယါ ဘၣ်ခဲဒၣ် ဘၣ်နီၣ်ဝ့အဘၣ်အ့ကလဲၤအါဒ်ပတယာ်တဘၣ်ဘၣ်. ပှၤအိၣ်လၢကီၢ်ချၢ ပှၤလၢအသ့လံာ်သ့လဲၢ်ဒိၣ်လဲၢ်ထီ, ပှၤလၢအသ့ၣ်ညါတၢ်ကူၣ်ဘၣ်ကူၣ်သ့လၢပှဲၤန့ၣ်န့ၣ် အသးနံၣ်ကအိၣ်ညါဘီၣ်ဘီၣ်ဝဲလီၤ. ကက့ၤလီၤပၢတၢ်, သုကထံၣ်ဘၣ်ဒံးခါဆူညါန့ၣ်န့ၣ်, ဆူမဲာ်ညါစှၤဂီၤနံၣ်န့ၣ် သုကထံၣ်ဘၣ်ဒီး အန့ၣ်မးန့ၣ်န့ၣ် ပတၢ်သဘျ့ကန့ၢ်လီၤ. ကဲဒီပုၢ်ဝဲၢ်ခဲလၢာ်သ့ၣ် စီၤကပီၤလဲၣ်လဲၣ် အဲၣ်ဒိးတဲဘၣ်သု ဘၣ်မနုၤအဃိသတးလဲၣ်န့ၣ်န့ၣ် ပမ့ၢ်က့ၤကွၢ်ဒီးကျဲလၢအဂၤတဘိန့ၣ်န့ၣ် ဖုမူတူစ့ဘိန့ၣ်န့ၣ် အဝဲကဘၣ်မၤဝဲဒ်န့ၣ်, ဖုကၠီၤနံၤကဘၣ်မၤဝဲဒ်န့ၣ်, ဒီးကွဲၤထူဝ့သ့ၣ်ဘၣ်မၤဒ်န့ၣ်အီၤ ခီဖျိလၢတၢ်ကတိၤဒီးဝံအကလုၢ်ကထါသ့ၣ်တဖၣ် အိၣ်ပာ်ဝဲဒၣ်ဒီးကဘၣ်လၢထီၣ်ပှဲၤထီၣ်ဝဲဒၣ်အဃိ တၢ်ကဘၣ်မၤသးလီၤ. ပပျံၤမၤအီၤတန့ၢ်ဘၣ်, ပထံၣ်လၢတၢ်ကမၣ်အီၤတသ့စ့ၢ်ကီးဘၣ်. အဝဲမ့ၢ်တမၤဝဲဒ်န့ၣ်ဘၣ်န့ၣ်န့ၣ် ဝံအတၢ်ကတိၤသ့ၣ်တဖၣ်န့ၣ်န့ၣ် တလၢထီၣ်ပှဲၤထီၣ်ဘၣ်. ကဲထီၣ်ဝံဘၣ်သရၣ်ဘၣ်လီၤ. အဃိသတးန့ၣ်လၢ ပပှၤကညီန့ၣ် အိၣ်ဒီးအဝံ အိၣ်ဒီးအခွံၣ် အိၣ်ဒီးအဝံ အိၣ်ဒီးအနး. အဃိသတးန့ၣ်န့ၣ် လၢဝံတၢ်ကတိၤအိၣ်ပာ်ဝဲဒၣ်န့ၣ်န့ၣ် တၢ်ကဘၣ်မၤသးန့ၣ် တၢ်ကဘၣ်မၤသးလီၤ. အဃိသတးန့ၣ်န့ၣ် စီၤကပီၤလဲၣ်လဲၣ်တဲသု ထီၣ်ကလဲၤအီၣ်ခိၣ်မ့ၢ်လၢန့ၣ်န့ၣ် ပှၤကညီကန့ၢ်ထံကီၢ်န့ၣ်န့ၣ် သုသးတခုယၤဒီပုၢ်ဝဲၢ်သ့ၣ်. စီၤကပီၤလဲၣ်လဲၣ်က့ၤကွၢ်ထံကဒါလၢလ့ၣ်ပူၤဝံၤလံ, က့ၤဖးလီၤတံၢ်ကဒါ ပှၤကညီအသမိုင်းဝံၤလံ. ထီၣ်ကလဲၤလၢညါတဘျီန့ၣ် စီၤကပီၤလဲၣ်လဲၣ်တဲပၠးသုဝံၤတဘျီလံ, တနာ်က့တလီၤတံၢ်ဒံးဘၣ်. စီၤကပီၤလဲၣ်လဲၣ်ကတဲလီၤတံၢ်န့ၢ်သုလၢတဘျီညါအံၤ ထီၣ်ကလဲၤအီၣ်ခိၣ်လၢန့ၣ်န့ၣ် လၢညါတဘျီန့ၣ် စီၤကပီၤလဲၣ်ဆိကမိၣ်လၢ ပယီၤန့ၣ် မၤအီၣ်သ့ၣ် မၤအီၣ်ဝၣ် မၤအီၣ်လၢၢ် မၤအီၣ်လ့ မၤအီၣ်ဒၣ် ကၠီၣ်မံသွဲလၢာ်သွဲလၢ် တၢ်ထူးတၢ်တီၤ ဟီၣ်လာ်တၢ်ထူးတၢ်တီၤမ့ၢ်လၢန့ၣ် ပှၤကညီကန့ၢ်ထံကီၢ်လီၤ. တမ့ၢ်ဘၣ်ဒီပုၢ်ဝဲၢ်သ့ၣ်, စီၤကပီၤလဲၣ်လဲၣ် က့ၤကွၢ်လီၤတံၢ်ကဒါသမိုင်းဝံၤလံ. က့ၤကွၢ်လီၤက့ၤဖးလီၤတံၢ်ကဒါလီၤတံၢ်လီၤဆဲးန့ၣ် တဲဝဲဒၣ် ထီၣ်ကလဲၤအီၣ်ခိၣ်မ့ၢ်လၢန့ၣ်န့ၣ် ပှၤကညီကန့ၢ်ထံကီၢ်တၢ်သဘျ့န့ၣ် အဝဲန့ၣ်န့ၣ် အဝဲအိၣ်စ့ၢ်ကီးဒၣ်ဒီးပယီၤအလ့ၣ်အလဲၢ်အိၣ်စ့ၢ်ကီးနီၤ. ဘၣ်မနုၤအဃိသတးလၢပှၤကညီသုးန့ၣ်န့ၣ် ပယီၤကိးလၢငပွဲ အဝဲန့ၣ်န့ၣ် ပယီၤကိးလၢငပွဲန့ၣ်န့ၣ်န့ၣ် တၢ်ဖီကစၢ်, မုၢ်တနံၤန့ၣ်န့ၣ် တၢ်ဖီကစၢ်န့ၣ် ကန့ၢ်ကလီထံကီၢ်လီၤဝဲဒၣ်, ငပွဲ ကယံာ်ငပွဲ နိုင်ငံ အချောင်ယ ပယီၤတဲဝဲဒၣ်နီၤ, ကန့ၢ်ဒၣ် ကန့ၢ်ကလီထံကီၢ်ဒီး, မ့ၢ်လီၤန့ၣ်န့ၣ် အဝဲအိၣ်စ့ၢ်ကီးဝဲဒၣ်ဒီးအကပျၢ်လၢ တောင်ပေါ်က မိန်းကလေး လမ်းမသာလို့ မလာသေး နီၤ. အဃိသတးန့ၣ်န့ၣ် ဒ်သိးဝံတဲဒၣ်တၢ်လၢထီၣ်ကလဲၢ်န့ၣ်န့ၣ် တမ့ၢ်ထီၣ်ကလဲၢ်နီၢ်ကီၢ်ဘၣ် ဒီပုၢ်ဝဲၢ်, တၢ်လၢထီၣ်ကလဲၢ်န့ၣ် ကဲဒၣ်ဒီး ကါကဆီ အိၣ်ဒီးကမျိာ် ကါမိၢ်ဘီ ကါထဲကျဲ ကါတရူၢ်ကျဲသ့ၣ်တဖၣ်န့ၣ်, အဝဲမ့ၢ်လဲၤလီၤန့ၣ်န့ၣ် အကျိၤအိၣ်တဘိယၤန့ၣ်ဒီး ထီၣ်ကလဲၢ်ပျိၢ်န့ၣ် အကျိၤ အဝဲမ့ၢ်လဲၤလီၤန့ၣ်န့ၣ် အကျိၤအိၣ်တဘိ မ့ၢ်တရူၢ်ကျဲန့ၣ် အကျိၤအိၣ်တဘိ, လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် ပယီၤန့ၣ်န့ၣ် ဟဲထီၣ်ထဲဒၣ်ကျဲတခါန့ၣ်န့ၣ် လၢသုးက့အဂၤန့ၣ်န့ၣ် ဖျိကိးဘ့ၣ်လံ, သုးက့နွံမတၤသ့ၣ်န့ၣ်န့ၣ် ကါမုၢ်ကါကျဲဟဲဝ့မတၤဖျိလၢာ်လံ, အိၣ်တ့ၢ်သုးက့ယဲၢ်တဘ့ၣ်လီၤ. သုးက့ယဲၢ်တဘ့ၣ်န့ၣ်န့ၣ် ပယီၤ ဘၣ်တ့ဝဲကါကျဲခဲခါအံၤန့ၣ်န့ၣ် ပယီၤတ့အီၤလံ. ဘၣ်ဆၣ်သနာ်က့န့ၣ်န့ၣ် အဝဲဘီကၠီၤဟဲသ့ၣ်ပံးဃာ်ဝဲဒၣ် လၢပယီၤန့ၣ် တဘၣ်တ့ဝဲဒၣ်ကျဲဘၣ်. ဘၣ်ဆၣ်သနာ်က့န့ၣ်န့ၣ် ဘီကၠီၤဟဲသ့ၣ်ပံးဝဲလ့ၤတက့ၤတန့ၢ်ဘၣ်. ပယီၤကဘၣ်တ့ဝံၤဝဲဒၣ်ကျဲလီၤ. ကျဲဝဲအံၤန့ၣ် မ့ၢ်တဝံၤဘၣ်န့ၣ်န့ၣ် ပှၤကညီန့ၣ်န့ၢ်ကီၢ်တသ့ဘၣ်. မ့ၢ်ဧါ ဒီပုၢ်ဝဲၢ်သ့ၣ်, ကနၣ်မ့ၢ်ထံ ပယီၤတ့ကျဲမ့ၢ်တဝံၤဘၣ်န့ၣ်န့ၣ်န့ၣ် ပှၤကညီန့ၢ်အထံအကီၢ်တသ့လ့ၤတက့ၤဘၣ်. ဘၣ်မနုၤအဃိသတးလဲၣ်န့ၣ်န့ၣ် လၢကီၢ်လၤအီၣ်ကီၢ်လၢညါ ကီၢ်လၤဝါအဲကလံးဟဲလီၤပၢဝဲဒၣ် ကီၢ်ပယီၤလၢညါခါန့ၣ်န့ၣ်န့ၣ် တ့ဝဲဒၣ်ကျဲန့ၣ်န့ၣ် မၤဝဲဒၣ်ဒုးဖျိဒုးဖျိဖျိတလၢာ်ဘၣ် တဝံၤမူနီၣ်ဒံးဘၣ်. အဃိသတးန့ၣ် ပှၤသးပှၢ်မၤဒၣ် ကီၢ်လၤခူၣ်ကျဲဘှဲၣ်တစ့ ကီၢ်ကမုၢ်စံးလၢ်တဂ့ၤလီၤ. အဃိသတးန့ၣ်န့ၣ်န့ၣ် အဝဲခူၣ်ကျဲဝဲတ့ကျဲဝံၤလံ, မ့ၢ်လီၤန့ၣ်န့ၣ် အမၤထီၣ်ဝဲဒၣ်ပျီလံဘျီန့ၣ်န့ၣ် ကီၢ်လၤဝါသ့ၣ်တဖၣ်န့ၣ်န့ၣ် ဘၣ်က့ၤလီၤ. ကီၢ်လၤဝါဘၣ်က့ၤလံ. မ့ၢ်လီၤန့ၣ် ပယီၤပၢဝဲဒၣ်ခဲခါအံၤ ပယီၤကဘၣ်တ့ဝံၤဒၣ်ကျဲ, ပယီၤတ့ဝံၤလၢပျီလီၤန့ၣ်န့ၣ် ကဲလၢ ထီၣ်ကလဲၤအီခိၣ်ဝံၤလံ. ထီၣ်ကလဲၤအီခိၣ်လၢာ်လံ, ကျဲဖျိလံ, နကလဲၤဘၣ်သးလၢကီၢ်ကၠီၣ်တဲၣ်အီၤကျဲဖျိ, နလဲၤဘၣ်သးလၤအိၣ်ကျဲဖျိ, နလဲၤဘၣ်သးလၢ Cambodia ဒီးကါကျဲဖျိ, နလဲၤဘၣ်သးလၢ Vietnam ထံကီၢ်ဖျိ, နကလဲၤဘၣ်သးလၢ နေပြည်တော်, နကလဲၤဘၣ်သးလၢ တောင်ကြီး နကလဲၤဘၣ်သးလၢ နကလဲၤဘၣ်သးတၢ်လီၢ်ဖဲလဲၣ်ပၤပၤန့ၣ် ကျဲဖျိဝးဝးလံ. ပှၤကညီကဘၣ်ပၢဝဲထံဘၣ်ပၢဝဲကီၢ်န့ၣ်န့ၣ် ပှၤကညီကန့ၢ်ဝဲထံကီၢ်တၢ်သဘျ့ ကန့ၢ်ဘၣ်ဝဲထံကီၢ်ကလီကလီလီၤ. ဒီးပှၤကညီမ့ၢ်န့ၢ်ဘၣ်ထံကီၢ်ဘျီန့ၣ်န့ၣ် ပှၤကညီန့ၣ်န့ၣ် ကဒိၣ်စိ, ကပှ့ၤဒၣ်ဖဲန့ၣ်န့ၣ် လၢမ့ၣ်အူမီတီၤကါန့ၣ်န့ၣ် ကအိၣ်ထီၣ်ဘျီန့ၣ်န့ၣ် ကါကျဲ ပတဘၣ်လိၣ်တ့လၢၤဘၣ်အဃိန့ၣ်န့ၣ် ပကဘၣ်စံၣ်လ့လိၤလီၤန့ၣ် ပကကွၢ်ဟးဟးလီၤ, ပကလံလါဃ့ဃ့ဖိလီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ်န့ၣ် ပယီၤမ့ၢ်ဂ့ၤ, ဖုမူတူစ့ဖိမ့ၢ်ဂ့ၤ, ကွဲၤထူဝ့မ့ၢ်ဂ့ၤ, Johnny မ့ၢ်ဂ့ၤ, အသုတၢ်ဖံးတၢ်မၤ သုတၢ်ရဲၣ်တၢ်ကျဲၤန့ၣ် ကဘၣ်မၤဝံၤဒၣ်ဒ်သိး ပမှံၤပပှၢ်ပဝံသ့ၣ်တဖၣ်အတၢ်ကတိၤကလၢထီၣ်ပှဲၤထီၣ်ဝဲအဂီၢ်န့ၣ်န့ၣ် အသုကဘၣ်မၤဒၣ်န့ၣ်လီၤ. ဒီပုၢ်ဝဲၢ်သ့ၣ်, လၢတၢ်ဂ့ၢ်ဝဲန့ၣ်အဃိ သုတဘၣ်လိၣ်သးဆံးတဂ့ၤ သးဟးဂီၤတဂ့ၤ, ဒီးကျဲလၢအဂၤန့ၣ် ဖျိလၢာ်လံ ဒီပုၢ်ဝဲၢ်သ့ၣ်ဧၢ, အိၣ်တ့ၢ်သုးက့ယဲၢ်တဘ့ၣ်လီၤ. သုးက့ယဲၢ်တဘ့ၣ်န့ၣ်န့ၣ် ကျဲမ့ၢ်ဖျိလံလီၤန့ၣ် ပယီၤန့ၣ်န့ၣ် အမုၢ်လီၤနုာ်လံ, ပယီၤအစိၤကတၢၢ်လံ. ပယီၤအစိၤကတၢၢ်လံ. တလံၣ်သုဘၣ် တဲသုတပီၢ်တၢၢ်လီၤ, ပယီၤစိၤကတၢၢ်လီၤ. သုတဘၣ်လိၣ်ဆိကမိၣ်လၢ ပယီၤအိၣ်ဒီးအကဘီယူၤဟီယပျံၤအီၤ, ပယီၤအိၣ်ဒီးကဘီထံ အိၣ်ဒီးခိသုးထံသုးကလံၤသုး အသုးဒီဒူၣ်ဒီးလီၤပရ့ၤ ကွၢ်ဘၣ်ဒ်သိးဖုမူတူစ့ဖိသ့ၣ် လဲၤထံၣ်ဒၣ်လၢပယီၤတၢ်မဒီးန့ၢ်ဘျီန့ၣ်န့ၣ် ကွၢ်အိၣ်အိၣ်လီၤဘီလီၤမုၢ်ဖုးဘၣ်သး, သုတဘၣ်လိၣ်ဖုးတဂ့ၤ. သုက့ၤကနၣ်ဝဲမ့ၢ်ထံဒီပုၢ်ဝဲၢ်သ့ၣ်, ဖဲပယီၤမၤဒၣ်အတီၤလီၤယ့န့ၣ် အတၢ်ပၢၢ်ဆၢမုၢ်နံၤန့ၣ်န့ၣ်, သုးလၢအလီၤပရ့ၤန့ၣ် တဖုတဖုန့ၣ်န့ၣ်, ပှၤကညီအီၤဒီးပၢ်, ကဆ့ၣ်အီၤဒီးပၢ်, ဆ့ၣ်အီၤဒီးပၢ်, ရခၢၣ်အီၤဒီးပၢ်, ကလုာ်ဒူၣ်လၢ ကီၢ်လါအပူၤန့ၣ်န့ၣ် ကလုာ်ဒူၣ်န့ၣ် ပၢ်ဝဲဒၣ်ကလုာ်ဒူၣ်ပီစိၤလီၤ. ပယီၤန့ၣ်န့ၣ် အိၣ်တကဲဖိလီၤ. ကလုာ်ဒူၣ်လဲၤလဲၤလီၤ. အဃိသတးန့ၣ်န့ၣ် ခဲခါအံၤန့ၣ်န့ၣ် ဟဲလၢ ယိၤဒိၣ် SSA အီၤခးပယီၤယ့, ကယၤအီၤဒီးခးပယီၤယ့, မ့ၢ်လီၤန့ၣ် ကဆ့ၣ်အီၤဒီးခးပယီၤယ့, မ့ၢ်ဧါ, မ့ၢ်လီၤန့ၣ် TNLA ခးပယီၤယ့, ရခၢၣ်အီၤဒီးခးပယီၤယ့, ပှၤခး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 ဖှိၣ်ပယီၤ, လၢပှၤကညီကီၢ်စဲၣ်ပူၤ DKBA အီၤဒီးခးပယီၤယ့, အိၣ်တ့ၢ်ပကရၢမိၢ်ပှၢ်တဖုလီၤ တဟိးထီၣ်ဂဲၤထီၣ်ဘၣ်. ကရၢမိၢ်ပှၢ်မ့ၢ်ဟိးထီၣ်ဂဲၤထီၣ်န့ၣ်န့ၣ် နၤခးယၤခး နၤဝဲယၤဝဲ, နၤမၤယၤမၤန့ၣ်န့ၣ် ပယီၤန့ၣ်အိၣ်လၢတၢ်ကံၢ်သးန့ၣ်န့ၣ်, နကဘၣ်ဘ့ၣ်တံၢ်အီၤဒ်သိးပှၤဘ့ၣ်ဒၣ်တၢ်သုန့ၣ်ပြဲန့ၣ်, တဘျီဃီန့ၣ် ပယီၤန့ၣ်သံတဘျီဃီလီၤ. ပယီၤန့ၣ်န့ၣ် အဝဲန့ၣ်န့ၣ် အမျိုးပြုတ်ဝဲလီၤ. ဘၣ်မနုၤအဃိသတးန့ၣ်န့ၣ် ပယီၤကဘၣ်တ့ဝံၤကျဲ, အိၣ်တ့ၢ်သုးက့ယဲၢ်, သုးက့ယဲၢ်မ့ၢ်ဝံၤလီၤန့ၣ်န့ၣ် ပယီၤန့ၣ်န့ၣ် အစိၤက့ၤကတၢၢ်ဖဲလဲၣ်န့ၣ်န့ၣ်, ပယီၤန့ၣ် အစိၤကက့ၤကတၢၢ်ဒၣ်လၢမုၢ်နုာ်တခီပၤ. ပယီၤန့ၣ်န့ၣ် အစိၤကကတၢၢ်လၢမုၢ်နုာ်တကပၤန့ၣ်န့ၣ် ကဘၣ်က့ၤပာ်ပူၣ်လီၤဝဲဒၣ်အခိၣ်လဲဖဲလဲၣ်, ပယီၤကဘၣ်က့ၤပာ်ပူၣ်လီၤဝဲအခိၣ်လဲလၢလီၢ်ခံကတၢၢ်န့ၣ်န့ၣ် မ့ၢ်ဝဲဒၣ် ပျ့ၤမနၤ, ဒီပုၢ်ဝဲၢ်သ့ၣ်, ပျ့ၤမနၤန့ၣ် သုနၢ်ဟူဘၣ်လီၤယၤ ဒီပုၢ်ဝဲၢ်သ့ၣ်, ယဆိကမိၣ်သးသုတနၢ်ဟူဘၣ်နီတဘျီဘၣ်. ဘၣ်မနုၤအဃိသတးလၢပှၤပယီၤကိးလၢပျ့ၤမနၤလဲၣ်န့ၣ်န့ၣ်, အဝဲန့ၣ်န့ၣ်န့ၣ် ပယီၤန့ၣ်န့ၣ်န့ၣ် အမုၢ်ကလီၤနုာ်ဝဲပျ့ၤမနၤန့ၣ်န့ၣ်, ပှၤရခၢၣ်ကလူးခး ကဆ့ၣ်အီၤကလူးခး ပှၤကညီဒီးကလူးခးဖဲန့ၣ်န့ၣ်န့ၣ် ပယီၤတၢ်စံၣ်လီၤလိၤတၢ်ဘှံးသးလီၤဘှံးနာ်က့သ့ၣ်န့ၣ် အိၣ်ဘှံးတချုးလၢၤဘၣ်. အဃိသတးန့ၣ် အမုၢ်ကလီၤနုာ်ဖဲပျ့ၤမနၤလီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် အတၢ်စံၣ်စိၤတဲစိၤန့ၣ် ကလၢထီၣ်ပှဲၤထီၣ်အဂီၢ်န့ၣ်န့ၣ် အဝဲက့ၤဆီလီၤဝဲဒၣ်အဝ့ၢ်ခိၣ်ဝဲပျ့ၤမနၤန့ၣ်န့ၣ် ကိးဝဲဒၣ်အမံၤလၢ နဲဘံဒီးန့ၣ်လီၤ ဒီပုၢ်ဝဲၢ်သ့ၣ်. နဲဘံဒီး, တၢ်လၢနဲဘံဒီးန့ၣ်န့ၣ် ပျ့ၤမနၤ တနီၣ်ဂၤ အဃိသတးန့ၣ် ပယီၤန့ၣ် ကဘၣ်ပာ်ပူၣ်လီၤဝဲဒၣ် အခိၣ်လဲကဘၣ်သံဖှိၣ်ဒၣ်ဖဲ ပျ့ၤမနၤန့ၣ်လီၤ. အဃိသတးန့ၣ်န့ၣ် ပယီၤစးထီၣ်ဖဲ အဝဲန့ၣ်ဝ့ကၠိၤ ဖဲစးထီၣ်ဖဲ အဝဲခ့ညိၣ်အကၠိၤလီၤန့ၣ်န့ၣ် ဟဲလီၤတုၤဒၣ်လၢ သန်းရွှေအကၠိၤမတၤသ့ၣ်န့ၣ်န့ၣ် က့ၤဆီလီၤဝဲဒၣ်အဝ့ၢ်ခိၣ်လၢပျ့ၤမနၤလၢကိးဝဲဒၣ်လၢနဲဘံဒီး အဃိသတးန့ၣ်န့ၣ် ဘၣ်တ့ဝဲဒၣ်ကျဲ ဘၣ်ခူၣ်ဝဲဒၣ်ကျဲ ဘၣ်မၤဂ့ၤထီၣ်ကျဲကပိၤ ဘၣ်တ့ဂ့ၤအီၤန့ၣ်ပှၤကညီ ဒ်သိးဒီးပှၤကညီသ့ၣ်တဖၣ်န့ၣ်န့ၣ် ကန့ၢ်အထံအကီၢ်တၢ်သဘျ့အဂီၢ်လီၤ. ဒီပုၢ်ဝဲၢ်သ့ၣ် သးဆံးတဂ့ၤ နၢ်ဟူဧါ, ကညီဖိသ့ၣ် သးဆံးတဂ့ၤ, ဃ့ဘါထုကဖၣ်တၢ်မဲာ်ဆူၣ်, သ့ၣ်နီၣ်ယွၤလၢသုတၢ်အိၣ်မူပူၤ ဘါတၢ်မဲာ်ဆူၣ်, ဃ့တၢ်ဆိၣ်ဂ့ၤလၢကစၢ်ယွၤ ကညီမိၢ်ဖိကဒိၣ်စိ, ဒိၣ်စိလၢယွၤဒိၣ်အဃိ, မုၢ်တနံၤန့ၣ် တၢ်ထံတၢ်တီကစၢ်ယွၤလၢမူခိၣ် မ့ၢ်မၤစၢၤက့ၤပပှၤကညီလီၤန့ၣ် ပပှၤကညီကန့ၢ်ကလီထံကီၢ်လီၤ. သုသးတခုယၤဒီပုၢ်ဝဲၢ်သ့ၣ်, မ့မ့ၢ်ယၤယသးခုဘၣ်မးလီၤ. အဃိသတးန့ၣ်န့ၣ် ကၠီကပီၤလဲၣ်လဲၤဆၢတဲာ်လီၤသးဒ်လဲၣ်န့ၣ်န့ၣ်, ဘၣ်ဃးလၢမူတူစ့ဖိန့ၣ်န့ၣ် ကၠီကပီၤလဲၣ်လဲၤတတဲဆါအီၤလၢၤဘၣ်. ဘၣ်ဃးလၢ ဘိကၠီနံၤမ့ၢ်ဂ့ၤ, ကွဲၤထူဝ့မ့ၢ်ဂ့ၤ, သီသံဘှဲမ့ၢ်ဂ့ၤ, မီၤဆံၣ်သူးမ့ၢ်ဂ့ၤ, ကၠီကပီၤလဲၣ်လဲၤတတဲဆါအီၤလၢၤဘၣ်. ဘၣ်မနုၤဝဲလၢကၠီကပီၤလဲၣ်တတဲဆါအီၤလၢၤဘၣ်န့ၣ်န့ၣ်, ခီဖျိသးလၢ တၢ်ကဘၣ်မၤ ဒ်သိးပမှံၤပပှၢ်အလုၢ်အတၢ်ကတိၤအိၣ်ဘၣ်ဝဲအသိး, ဒ်သိးပမှံၤပပှၢ်တၢ်ကတိၤအိၣ်ဘၣ်ဝဲအသိးန့ၣ် အသုကဘၣ်မၤလၢပှဲၤထီၣ်ဝဲဒၣ် ပမှံၤပပှၢ်တၢ်ကတိၤဒီးဝံတၢ်ကတိၤသ့ၣ်တဖၣ်န့ၣ်န့ၣ်, ပကထံၣ်လၢအသုတၢ်ကမူၤတၢ်ကမၣ်တသ့ဘၣ်. အသုမၤတၢ်န့ၣ်န့ၣ်မ့ၢ်ဝံၤမုၢ်မုၢ်နီၢ်နီၢ်လံဘျီန့ၣ်န့ၣ်န့ၣ်, ပှၤကညီန့ၣ်ကသ့ၣ်ညါလီၤက့ၤသးလၢယမ့ၢ်ကညီ, ကိးပယီၤပူၤန့ၣ်န့ၣ်, အပူ 10 န့ၣ်န့ၣ်န့ၣ်, ပှၤကညီအိၣ်အပူ 10 န့ၣ် ပယီၤအိၣ်တပူလီၤ. ပယီၤအိၣ်တပူန့ၣ်န့ၣ်န့ၣ် ပယီၤ control ဝဲဒၣ်ပှၤကညီအပူ 10 ညါ, ခီဖျိသးလၢပှၤကညီန့ၣ်န့ၣ်န့ၣ် အကဲခိၣ်ကဲနၢ်တဘူၣ်ဘၣ်, အတီခိၣ်ရိၣ်မဲတသ့ဘၣ်. နသုတနာ်အီၤယဲ ဒီပုၢ်ဝဲၢ်, သုမ့ၢ်တနာ်ယၤဘၣ် သုဟဲကွၢ်လၢကီၢ်အမဲရကၤ, သုမ့ၢ်လဲၤဝဲလၢကီၢ်အမဲရကၤလၢ Georgia State မ့ၢ်ဂ့ၤ, လၢ Omaha Nebraska မ့ၢ်ဂ့ၤ, နသုမ့ၢ်လဲၤလၢ Minnesota မ့ၢ်ဂ့ၤ, လၢ Illinois လၢ Chicago မ့ၢ်ဂ့ၤ, လၢ Indiana Fort Wayne မ့ၢ်ဂ့ၤ, လၢ New York City မ့ၢ်ဂ့ၤ, သုကလဲၤထံၣ်ဘၣ်ဒၣ်ယပှၤကလုာ်ယပှၤကညီသ့ၣ်တဖၣ်န့ၣ် ဖံးတၢ်မၤတၢ်န့ၣ်န့ၣ် အသ့လံသ့လဲ အတဲဘၣ်ကျိာ်ဘၣ်, အတၢ်ကူၣ်ဘၣ်ကူၣ်သ့အိၣ်, ကဲ supervisor တဘူၣ်ဘၣ်, ကဲ manager တဘူၣ်ဘၣ်, ကဲပှၤသရၣ်တဘူၣ်ဘၣ်, ဘၣ်သးကဲပှၤပျဲၢ်လီၤ. ဘၣ်သးကဲပှၤပျဲၢ်လီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ်န့ၣ်, တၢ်လၢသ့ၣ်ဒူကူပလၢ်န့ၣ် အိၣ်အါတလၢန့ၣ်န့ၣ် နပျိၢ်ဆါနၤ ဒီပုၢ်ဝဲၢ်, ပျိၢ်ဆါလီၤ. အဃိသတးန့ၣ်န့ၣ်န့ၣ် ပမ့ၢ်က့ၤကွၢ်ကဒါက့ၤ လၢကီၢ်ပယီၤပူၤန့ၣ်န့ၣ်န့ၣ် ပယီၤအသုးမုၢ်သံၣ်ဘိသ့ၣ်တဖၣ်န့ၣ်န့ၣ် ပှၤလၢအတီခိၣ်ရိၣ်မဲနၤသ့ၣ်တဖၣ်န့ၣ် တမ့ၢ်ပယီၤစ့စ့ဘၣ်. ပှၤသ့ၣ်တဖၣ်န့ၣ်န့ၣ် မ့ၢ်ကလုာ်ဒူၣ်ပှၤကညီပၢ်ဒီဒူၣ်လီၤ. ပှၤကဲခိၣ်ကဲနၢ် ပှၤနီၣ်ကဘီယူၤ ပှၤနီၣ်သးကဲကါ, မ့ၢ်အီၤလဲၣ်န့ၣ် သုဆိကမိၣ်ပယီၤစ့စ့ဧါ ဒီပုၢ်ဝဲၢ်သ့ၣ်. တၢ်လၢမ့ၢ်အီၤလဲၣ်န့ၣ်န့ၣ် ကဲဝဲဒၣ်ပှၤရၢၢ်ခၢၣ်ကးပြါ, ရၢၢ်ခၢၣ်ရခၢၣ်, ရခၢၣ်ကးပြါ, မ့ၢ်အီၤလဲၣ်န့ၣ်, သုမ့ၢ်တနာ်ယၤဘၣ်န့ၣ်န့ၣ် က့ၤဃုကွၢ်မ့ၢ်အီၤလဲၣ်အသမိုင်း, အတၢ်စံၣ်စိၤတဲစိၤလီၤတံၢ်လီၤဆဲး, တၢ်လၢမ့ၢ်အီၤလဲၣ်န့ၣ်န့ၣ် မ့ၢ်ဝဲဒၣ် ရၢၢ်ခၢၣ်အကးပြါ, တမ့ၢ်ပယီၤစ့စ့ဘၣ်. အဃိသတးန့ၣ်န့ၣ်န့ၣ် ပှၤပၢထံပၢကီၢ်န့ၣ် က့ၤကွၢ်ကဒါဝဲ သန်းဆွေမတၤသ့ၣ်မ့ၢ်ဂ့ၤ, ခင်ညွန့်မတၤသ့ၣ်မ့ၢ်ဂ့ၤ, မောင်အေးမတၤသ့ၣ်မ့ၢ်ဂ့ၤန့ၣ် ပှၤသ့ၣ်တဖၣ်န့ၣ် တမ့ၢ်ပယီၤစ့စ့ဘၣ်. ကးပြါဒီးပှိၢ်ဖိကၠီၤဖိဒီးပှၤကညီ ဒီးကလုာ်ဒူၣ်လဲၤလဲၤလီၤ. အဃိသတးန့ၣ်န့ၣ်န့ၣ် ပယီၤတဲဝဲဒၣ်ဝံၤလံ ပယီၤတဲမးမးလီၤ. ပယီၤတဲဝဲဒၣ် တၢ်လၢပှၤကညီတကလုာ်အံၤန့ၣ်န့ၣ် အမ့ၢ်သ့ၣ်ညါလီၤသးလၢအကဲပှၤကညီန့ၣ်န့ၣ် တဒုးအီၤတနၢၤနီတဘျီဘၣ်. ခီဖျိသးလၢအဝဲတသ့ၣ်ညါလီၤသးလၢ ပှၤကညီဘၣ်အဃိသတးန့ၣ်န့ၣ်န့ၣ် အဝဲန့ၣ်န့ၣ် ပယီၤတပျံၤဒုးအီၤဘၣ်. ပယီၤတပျံၤဒုးအီၤဘၣ်. ပတၢ်စုကဝဲၤဂ့ၤဖဲလဲၣ်ဂ့ၤ ပအိၣ်နာ်က့ဒီး ကျိခးကဘီယူၤဧါ ပအိၣ်ဘၣ်ဒီးကျိခးသးကဲကါ, ပအိၣ်ဒီးတၢ်စုကဝဲၤဂ့ၤဂ့ၤနာ်က့ ပယီၤတပျံၤအီၤဘၣ် ဒီပုၢ်ဝဲၢ်သ့ၣ်. ဘၣ်မနုၤအဃိသတးလဲၣ် ပကဲထီၣ်ပှၤကညီ ပတဃူဝဲ, ပတၢ်အဲၣ်တၢ်ကွံတအိၣ်ဝဲ ပဝဲပကဲကညီဒ်သိး ပမ့ၢ်က့ၤကွၢ်ကဒါက့ၤဒီးကလုာ်ဒူၣ် ဒီးတရူးသ့ၣ်မ့ၢ်ဂ့ၤ, ကီၤလၤသူမ့ၢ်ဂ့ၤ, Japan မ့ၢ်ဂ့ၤ, Korea မ့ၢ်ဂ့ၤ, အမဲရကၤမ့ၢ်ဂ့ၤ, Russia မ့ၢ်ဂ့ၤ, အသုထံဖိကီၢ်ဖိန့ၣ်န့ၣ်န့ၣ် အမ့ၢ်ဖျဲးတဂၤဂၤ, အတၢ်သ့တၢ်ဘၣ် မ့ၢ်အိၣ်ဒီးအီၤတဂၤဂၤ, မ့ၢ်ဖျဲးမ့ၢ်တဂၤဂၤ, အခိၣ်နူာ်မ့ၢ်ဂ့ၤတဂၤဂၤန့ၣ် အသုအံးထွဲကွၢ်ထွဲ အသုဆီၣ်ထွဲမၤစၢၤဝဲဒၣ် ဦးစားပေးဝဲဒၣ် ကၠီၣ်ကဖီထီၣ်ဝဲဒၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်လီၤ. မ့မ့ၢ်ပဝဲဒၣ်ပပှၤကညီတကလုာ်အံၤန့ၣ် ပှၤခိၣ်နူာ်မ့ၢ်ဖျဲးတဂၤဂၤ, ပှၤမ့ၢ်ဖျဲးလၢတၢ်ဒုးတၢ်ယၤတဂၤဂၤ, ပှၤမ့ၢ်သ့မ့ၢ်ဘၣ်တဂၤဂၤန့ၣ်န့ၣ် ကွၢ်ဒၣ်တမုာ်ဘၣ်ဒီး မၤသံကွံာ် ပဝဲဒၣ်ပပှၤကညီန့ၣ်န့ၣ် ပှၤမ့ၢ်ဖျဲး ပှၤမ့ၢ်သ့မ့ၢ်ဘၣ်န့ၣ်န့ၣ်န့ၣ် ကွၢ်တမုာ်ဘၣ် မၤသံကွံာ်. မ့မ့ၢ်လၢတလၢၤပယီၤသ့ၣ်တဖၣ်မ့ၢ်ဟဲပၢဆှၢအီၤဒီး မ့ၢ်ဘူးမ့ၢ်လဲၢ်အီၤန့ၣ်န့ၣ် တဲတဘူၣ်ဘၣ် မၤသံတဘူၣ်ဘၣ်, ဟးခွဲးန့ၢ်လိာ်သးလၢတၢ်က ပှၤတဂၤမၤဘၣ်ဖးဆါတၢ်တကိး, ပှၤဒိၣ်မုၢ်ပှၢ် တၢ်တဖှဲးမၤဘၣ်ဖးနးညါနၤ, တဲလၢတၢ်ခူသူၣ်ဒီးမၤဒူၣ်မၤတဘူၣ်ဘၣ်, တဲလၢပှၤမဲာ်ညါတဘူၣ်ဘၣ်, ဂဲၤဆၢတဘူၣ်ဘၣ်, လၢတၢ်ကခူသူၣ်န့ၣ် ခွဲးလၢသးကတူၢ်ကတဲာ်ကတူၢ်ကတဲာ်, ပပှၤကညီတကလုာ်အစီၤစ့ၤတခါန့ၣ် ဘၣ်ဘီတစဲးဖိ, ဘၣ်ဘီတစဲးဖိ. အဃိသတးန့ၣ်န့ၣ် ဒီပုၢ်ဒီဝဲၢ်ခဲလၢာ်သု ဆီကပီၤလဲၣ်လဲၣ် အဲၣ်ဒိးတဲသုဒ်န့ၣ်လီၤ. တၢ်လၢပကညီတကလုာ်အံၤ တယံာ်တမီၢ်လဲၣ် ပကန့ၢ်က့ၤပထံပကီၢ်ပတၢ်သဘျ့လီၤ. နဲၣ်ပံၤဒီးန့ၣ်န့ၣ် ပယီၤန့ၣ်န့ၣ် ခူၣ်ပာ်ဒၣ်လၢဟီၣ်ခိၣ်ဖီလာ်န့ၣ်ဒ်သိး အဝဲ Vietnam တၢ်ဒုးဖးဒိၣ်ခံဘျီဘျီခးဒီးကီၢ်အမဲရကၤန့ၣ်န့ၣ် ခူၣ်ပာ်ဒၣ်ဒီးတၢ်ပူၤ လဲၤဒၣ်က့ၣ်ကိၣ်က့ၣ်ကိၣ်လၢဟီၣ်ခိၣ်ဖီလာ် တၢ်ဒုးန့ၣ်န့ၣ် ပယီၤန့ၣ်န့ၣ် ကဘၣ်အမုၢ်ကလီၤနုာ်ဒီး တၢ်ဒုးကက့ၤဝံၤဝဲနဲၣ်ပံၤဒီး အဃိသတးန့ၣ်န့ၣ် ပ ပယီၤန့ၣ်န့ၣ် မုၢ်ကလီၤနုာ် ကိးဒၣ်လၢ ပျ့မနါ, တၢ်လၢပျ့မနါန့ၣ်န့ၣ် တမ့ၢ် ပယီၤဆီတလဲမံၤလၢ နေပြည်တော် အဃိသတးန့ၣ်န့ၣ် ပယီၤန့ၣ်န့ၣ် ကဘၣ်က့ၤလီၤတုၤဝဲပျ့မနါန့ၣ် ပှၤကညီကလူးခးအီၤန့ၣ် ကဘၣ်စံၣ်န့ၣ်န့ၣ်န့ၣ် တထံၣ်အီၤန့ၣ်န့ၣ်န့ၣ် ကဘၣ်သံ ကဘၣ်ဆါ ကဘၣ်သၣ်ဝံၤလီၤဒိ ကဘၣ်ထံၣ်တၢ်ကီတၢ်ခဲတၢ်နး တၢ်ဖှီၣ်ဖဲန့ၣ်အဃိသတးန့ၣ်န့ၣ် ဒ်သိးဒီးအမုၢ်သုတလီၤနုာ်ဒဲးန့ၣ် ဂုာ်ကျဲးစၢးခူၣ်ဒၣ်တၢ်ပူၤဒံးအီၤလၢ က့ၢ်ကိၣ်က့ၢ်ကိၣ်လၢဟီၣ်ခိၣ်ဖီလာ်, တၢ်လၢပယီၤန့ၣ် ခိၣ်နူာ်ဂ့ၤမး, ဘၣ်ဆၣ်သနာ်က့န့ၣ်န့ၣ် မၤဝဲဒၣ်တန့ၢ်ဘၣ်. မုၢ်တနံၤန့ၣ်န့ၣ် အမုၢ်မ့ၢ်လီၤနုာ်လီၤန့ၣ် အမုၢ်ကဘၣ်လီၤနုာ်လီၤ, ကပီၤတန့ၢ်လၢၤဘၣ်. ဒီပုၢ်ဝဲၢ်ကိးဂၤဒဲး သးရှဲန့ၣ်နီၤ, ယဆၢမုၢ်လၢ်လၢသုကအိၣ်ဒီးတၢ်အဲၣ်တၢ်ကွံတၢ်ဃူဒီးဖိတၢ်သးဖျၢၣ်ဃီ, ဒီးယဆၢမုၢ်လၢ်စ့ၢ်ကီးလၢသုးက့နွံ သုးက့တၢ သုးက့ဃု လၢကဲခိၣ်နၢ်လၢကဲပှၤကညီသ့ၣ်တဖၣ်န့ၣ်န့ၣ် လဲၤမၤနၢၤက့ၤလၢသုထံဖိကီၢ်ဖိကမျၢၢ်တဂ့ၤ, လဲၤဒွဲၣ်အူလၢကမျၢၢ်ဟံၣ်ဖိဃီဖိတဂ့ၤ, မၤနၢၤသုပှၤကလုာ်တဂ့ၤ. သုပှၤကလုာ်န့ၣ်န့ၣ် လၢဘၣ်ကီဘၣ်ခဲဘၣ်နးဘၣ်ဖှီၣ်န့ၣ် သုကဘၣ်ထုးဖှိၣ်ဝးဖှိၣ်အီၤ, သုကဘၣ်အဲၣ်ဘၣ်ကွံအီၤ, သုကဘၣ်ကဟုကယာ်အီၤ, တၢ်အီၣ်တၢ်အီတအိၣ်ဘၣ် သုကဘၣ်ဆီၣ်ထွဲမၤစၢၤအီၤ, သုကျိၣ်သုစ့မ့ၢ်တအိၣ်န့ၣ်န့ၣ် တဲပှၤအိၣ်လၢကီၢ်ချၢ ပှၤကီၢ်ချၢကမၤစၢၤလီၤ. တၢ်ဂ့ၢ်ကီတအိၣ်ဘၣ်. ပဝဲဒၣ်န့ၣ်န့ၣ် ပမ့ၢ်အီၣ်ဘၣ်န့ၣ်န့ၣ် ပပှၤကလုာ်အီၣ်ဘၣ်လီၤ. ပမ့ၢ်လီၤဒိဒီးပပှၤကလုာ်လီၤဒိလီၤ. ပပာ်သးဒ်န့ၣ်လီၤ. ပအဲၣ်ပပှၤကလုာ်လီၤ. အဃိသတးန့ၣ်န့ၣ် ဃ့ဝံသးစူၤဘၣ်က့ၤသုကိးဂၤဒဲးလီၤ. တဟါညါအံၤ စီၤကပီၤလဲၣ်တဲဒၣ်ဒုးဖျၢၣ်အါတလၢလံ. တၢ်တဲအါဒုးတဂ့ၤကဲၣ်ဆိးဘၣ်. လၢတၢ်ပိၢ်တၢ်တဲအါထံၣ်အါဖျၢၣ်အကျါ စီၤကပီၤလဲၣ်လဲၣ်ဃ့ဝံသးစူၤသု ကမၣ်မ့ၢ်အိၣ်ဒီးဘှီဘၣ်မ့ၢ်လီၤတဲာ်ထၢပှဲၤ ဘၣ်ဃးလၢတၢ်တဲဆါခိၣ်နၢ်သ့ၣ်တဖၣ်န့ၣ်န့ၣ် စီၤကပီၤလဲၣ်တအဲၣ်ဒိးတဲလၢၤဘၣ်. ဘၣ်မနုၤလၢစီၤကပီၤလဲၣ်တအဲၣ်ဒိးတဲလၢၤဘၣ်လဲၣ်န့ၣ် တၢ်ကဘၣ်မၤအသးန့ၣ် တၢ်ကဘၣ်မၤအသးလီၤ. တၢ်ကဘၣ်ကဲထီၣ်သးန့ၣ် တၢ်ကဘၣ်ကဲထီၣ်အသးလီၤ. တၢ်ကဘၣ်မၤသး တၢ်ကဘၣ်မၤ နတဲဝဲလၢတဲတဲန့ၣ် နကတဲတဘၣ်တၢ် နကလုၢ်သဲၣ်ဖးကွၢ်နာ်က့သ့ၣ်န့ၣ်န့ၣ် အဂ့ၤထီၣ်တသ့ဘၣ်. တၢ်မၤသးမ့ၢ်ဝံၤဘျီန့ၣ်န့ၣ် တၢ်ဂ့ၤထီၣ်သ့လီၤ. တၢ်မၤ တၢ်လီၤပှီၢ်သ့န့ၣ် တၢ်ဂ့ၤထီၣ်သ့လီၤ. အဃိသတးန့ၣ် ရ့ဒိၣ်ကတၢၢ်လၢပကဘၣ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလီၤ ဒီပုၢ်ဝဲၢ်သ့ၣ်ဧါ. အဃိသတးန့ၣ် တဲဒုးသ့ၣ်ညါနၢ်ဟူသုယါလီၤ. မ်ယွၤကဆိၣ်ဂ့ၤဆိၣ်ဝါဘၣ်က့ၤယပှၤကလုာ် တကတၢၢ်ဒံးဘၣ် ဘၣ်တဲအိၣ်တစဲးဝဲဒဲး, ဃ့ဝံသးစူၤသု, ဘၣ်တဲအိၣ်တစဲးဝဲဒဲး, ခါခါအံၤန့ၣ်န့ၣ် လၢ အဝဲ မီၤဆံၣ်သူၤအိၣ်တပၤတခီ, တၢ်လၢမီၤဆံၣ်သူၤန့ၣ်န့ၣ် မၤစံးဘှီယဲန့ၣ်န့ၣ် ပယီၤကွၢ်တမုာ်ဘၣ်, ပယီၤကွၢ်တမုာ်ဘၣ်အဃိသတးန့ၣ်န့ၣ် ပယီၤန့ၣ်န့ၣ်န့ၣ် ဒ်သိးဒီး မီၤဆံၣ်သူၤန့ၣ်န့ၣ် ပယီၤန့ၣ် ဘၣ်သးဒၣ်လၢအခးဖးယံာ်လံ, အဝဲတခးပယီၤယံာ်ဘၣ်. ဘၣ်မနုၤဝဲပယီၤန့ၣ်န့ၣ် ဃုဝဲဒၣ်မီၤဆံၣ်သူၤတၢ်ဆဲးခွဲးလဲၣ်န့ၣ်န့ၣ် လၢစွ့ၤကိကိန့ၣ်န့ၣ် မီၤဆံၣ်သူၤက့ၤတ့အီၣ်န့ၢ်အီၤ ဟံၣ်တၢၤဃီတၢၤအီၤဒီးဝံၤလံ. လၢဝ့ၢ်ဖၣ်အီၤပူၤန့ၣ်န့ၣ်န့ၣ် မီၤဆံၣ်သူၤတ့ထီၣ်ဝဲဒၣ်ဒီးဖီကရၢၢ်မတၤဝံၤလံ. မီၤဆံၣ်သူၤတ့ထီၣ်န့ၣ်န့ၣ် လီၤလၢာ်က့ဒီဒူၣ်ညါ, ဒီးပယီၤန့ၣ် သူၣ်လီသးကွံဘၣ်သးဝဲအဃိန့ၣ် ပယီၤဃုဝဲတၢ်က့ၣ် အကျဲဘိဘၣ်ဘိ. သနာ်က့န့ၣ် မီၤဆံၣ်သူၤအီၤဒုးတၢ်က့ၤကွၢ်လၢဖီကရၢၢ်အလီၢ်ကီၢ်ယဲ ကွၢ်လၢဟံၣ်ဖးဒိၣ်အလီၢ်ကီၢ်ယဲ, အဝဲလီၢ်ကီၢ်ဒၣ်ဖဲန့ၣ်ဝံၤလီၤဒုး အဝဲန့ၣ်န့ၣ်န့ၣ် အဝဲကခးပယီၤဒီးခးတဘူၣ်လၢၤဘၣ်. လဲၤဃ့ဝဲဒၣ်ကပၤအကါခိၣ် 100 ဘျဲၣ်ဒီးဃ့တန့ၢ်လၢၤဘၣ်. ကဘၣ်လီၤဝဲဒၣ်န့ၣ်န့ၣ် ကဲ, ကါတခိၣ်န့ၣ်န့ၣ်န့ၣ် ပာ်လီၤဖဲ အကလီၢ် 20 န့ၣ်ကဲလီၤ. အကလီၢ် 20 န့ၣ် အါတလၢ, မၤဖဲကလီၢ် 10 န့ၣ်ဘၣ်လီၤ. ကါတခိၣ်န့ၣ်န့ၣ် က့ယိၤကလီၢ် 10 န့ၣ်န့ၣ် ကါခိၣ် 100 ဘျဲၣ်န့ၣ်န့ၣ် က့ယိၤန့ၣ်ကလီၤတဲာ်စံးယါလဲၣ် သုဆိကမိၣ်အီၤဒ်, မီၤဆံၣ်သူၤကဘၣ်ဖှီၣ်လီၤတဘျီဃီလီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ်န့ၣ် ပယီၤတဲဝဲဒၣ်မီၤဆံၣ်သူၤန့ၣ်န့ၣ် ယမ့ၢ်မၢနၤန့ၣ်မၤ, ယမ့ၢ်ဒုးအီၣ်နၤန့ၣ်အီၣ်, တဘၣ်လိၣ်တဲအါတၢ်တဂ့ၤ. အမ့ၢ်ဝဲဒၣ်နအိၣ်လၢပှၤစုညါလီၤဖီလာ်, နအိၣ်ဒီးနခိၣ် နအိၣ်ဒီးနနၢ် နတအဲၣ်က့ၤလူၤနခိၣ်နနၢ်, နအိၣ်ဒီးနပျဲၢ် နအိၣ်ဒီးနဘီၣ် နအိၣ်ဒီးနခ့ နအိၣ်ဒီးနပှၤ, နအိၣ်ဒီးနကျိ နအိၣ်ဒီးနနၢၤ နအိၣ်နတၢ်စုကဝဲၤ နဘျီၣ်ဝဲညီတဘူၣ်, မ့ၢ်ဧါ. ပှၤခးနၤဘူၣ်နခးညီတဘူၣ်ဧါ, ပှၤမ့ၢ်တဲနၤလီၤ နဘၣ်ကနၣ်ဝဲန့ၣ်မ့ၢ်ဧါ. အဃိသတးန့ၣ် ပယီၤထုးအီၣ်လံ ပယီၤထုးအီၣ်လဲၣ်ဂၤန့ၣ်န့ၣ် မီၤဆံၣ်သူၤကဘၣ်က့ၤကဲဝဲဒၣ် ပယီၤသုးလီၤ. ယဆိကမိၣ်သးဒ် အပှၤသ့ၣ်တဖၣ်န့ၣ်ဒ် ကမၤသးဒ်လဲၣ်ဒ် တယာ်တဘၣ်လၢၤဘၣ်. ကမၤသးဒ်လဲၣ်ဒ် တယာ်တဘၣ်လီၤ. တၢ်ခဲလၢာ်အိၣ်လၢကစၢ်ယွၤစုပူၤလီၤ. အဃိသတးန့ၣ်န့ၣ်န့ၣ် ပယီၤဒ်မၤပပှၤကလုာ်ပပှၤကညီနးဒိၣ်မး. ဘၣ်မနုၤအဃိသတးလဲၣ် ပမ့ၢ်က့ၤကွၢ်လၢ BGF တပၤဒီး မ့ၢ်ပပှၤကညီလီၤ. ပှၤမၤနၢၤပတၢ်ဒီးပကွၢ်တမုာ်ယဲဘၣ်. ဘၣ်ပသးတမုာ်ဘၣ်. ပ မ့ၢ်က့ၤကွၢ်လၢဖုထံးမီၤတပၤ လၢငြိမ်းချမ်းရေး လၢ PC တပၤအီၤဒီး ပပှၤကညီလီၤ. ပှၤမ့ၢ်မၤနၢၤအီၤပတၢ်ဒီးပကွၢ်တမုာ်က့ၤဘၣ်. ပမ့ၢ်က့ၤကွၢ်လၢ KNU ကရၢမိၢ်ဝၢ်ဒီးမ့ၢ်ပှၤကညီလီၤ. ပှၤမ့ၢ်မၤနၢၤဒီးပကွၢ်တမုာ်က့ၤဘၣ်. အဃိသတးန့ၣ် ပဘၣ်သးလၢပပှၤကညီန့ၣ် အိၣ်ဃူအိၣ်ဖိးလိာ်က့ၤပသးလီၤ. အဃိသတးန့ၣ်န့ၣ် မ့ၢ်သ့မ့ၢ်ဘၣ်န့ၣ်န့ၣ် ဃုထၢထီၣ်ဝဲခိၣ်နၢ်လၢအဂ့ၤတဂၤ, ခိၣ်နၢ်န့ၣ်သုဃုထၢမ့ၢ်တဘၣ်န့ၣ်န့ၣ် မ့ၢ်ကၠီကပီၤလဲၤလဲၤက့ၤဖီၣ်န့ၢ်ဆိသုနီၤ 3 နံၣ် 4 နံၣ်ကဲလီၤ. ကၠီကပီၤလဲၤလဲၤကဖီၣ်န့ၢ်သုလံ. ကၠီကပီၤလဲၤလဲၤမ့ၢ်ဖီၣ်ဝဲဒၣ်လၢမတူစ့ဖိလၢနီၤ 4 နံၣ်န့ၣ်န့ၣ် ပယီၤတရဲၣ်န့ၣ် ကညီကီၢ်စဲၣ်ပူၤတဘၣ်အိၣ်နီတဂၤဘၣ်. မ့ၢ်အိၣ်တဂၤဂၤန့ၣ်န့ၣ် နခိးကွၢ်အသွၣ်ခိၣ်တအိၣ်ဘၣ်, ကမၤလၢပျၢ်လီၤ. ပဝဲဒၣ်ရဲၣ်ပမၤတၢ်စ့စ့လီၤ. အဃိသတးန့ၣ်န့ၣ် ဃ့ဝံသးစူၤဘၣ်သု, မ်သုဃုထၢသုခိၣ်သုနၢ်လၢအဂ့ၤတက့ၢ်. သုဃုထၢသုခိၣ်သုနၢ်မ့ၢ်တဘၣ်ဝဲဒီး ကၠီကပီၤလဲၤလဲၤကက့ၤ ဖီၣ်ဂၢၢ်ဖီၣ်ကျၢၤသုမး, သ့လီၤ ဘၣ်နီတမံၤဘၣ်. တဖီၣ်အါနံၣ်ဘၣ် ကဖီၣ် 4 နံၣ်လီၤ. ဟ့ၣ်ဖီၣ်ကၠီကပီၤလဲၤလဲၤ 4 နံၣ်ကဲလီၤ. 4 နံၣ်န့ၣ်န့ၣ် ကၠီကပီၤလဲၤလဲၤဖီၣ်တၢ်မ့ၢ်ဂ့ၤန့ၣ်န့ၣ် သုစဲးမၢန့ၣ်ဒီး မ့ၢ်တဂ့ၤဝဲဒီးသုဖျိးအၢဘၣ်နီတမံၤဘၣ်. ဖျိးတကးဒီးဘၣ် မ့ၢ်တဂ့ၤဝဲန့ၣ်န့ၣ် တီၢ်သံကၠီကပီၤလဲၤလဲၤန့ၣ် ကၢလီၤလၢသူမွဲကျိန့ၣ်ဝံၤလီၤ. ကၠီကပီၤလဲၤလဲၤသံဘူၣ်ပဲ ကဖီၣ်ယၤန့ၣ် 4 နံၣ်လီၤ. အဃိသတးန့ၣ်န့ၣ် ပှၤပှၤပှၤ တမ့ၢ်သုဘၣ်လၢဆိကမိၣ်လၢကၠီကပီၤလဲၤလဲၤ အဲၣ်ဒိးတၢ်လီတၢ်လၤ အဲၣ်ဒိးယၤဒူယၤဒါတမ့ၢ်ဘၣ်နီၤ. ကၠီကပီၤလဲၤလဲၤတလီကီယၤဒူယၤဒါတၢ်လီတၢ်လၤလၢဟီၣ်ခိၣ်ချၢဘၣ်. ပသံပက့ၤကၠီတန့ၢ်ဘၣ်. ကၠီကပီၤလဲၤလဲၤမ့ၢ်ပၢဘၣ်ဟီၣ်ခိၣ်ဒီဖျၢၣ်ကပာ်လီၤဒီဖျၢၣ်တဂ့ၤသ့ၣ်, ကၠီကပီၤလဲၤလဲၤမ့ၢ်သံန့ၣ်န့ၣ်န့ၣ် အဘျုးအဖှိၣ်တအိၣ်နီတမံၤဘၣ် က့ၤကၠီတန့ၢ်ဘၣ်. ကၠီကပီၤလဲၤလဲၤလိၣ်ဘၣ်လၢအပှၤကလုာ်အပှၤကညီဖိ ကအိၣ်မုာ်အိၣ်ခုၣ်ကအိၣ် ဒီးအထံအကီၢ်တတၢ်သဘျ့ ကအိၣ်ဘၣ်လၢအကစၢ်သးဝဲလၢမိသားစု လၢအကစၢ်ပှၤကလုာ်တၢ်ပၢလီၤသးလီၤ. အဃိသတးန့ၣ်န့ၣ်န့ၣ် ကၠီကပီၤလဲၤလဲၤဒီး ပခိၣ်ပနၢ်လၢမုၢ်မဆါတနံၤညါအံၤန့ၣ် အပၢတၢ်ဆှၢတဘၣ်ဘၣ်အဃိန့ၣ် ကၠီကပီၤလဲၤလဲၤ အဲၣ်ဒိးပၢပၠးဖဲ 4 နံၣ်ဖိဖိလီၤ. ဝံသးစူၤလီၤ. ဝံသးစူၤလီၤ 4 နံၣ်လီၤ. 4 နံၣ်န့ၣ်န့ၣ် မ့ၢ်ဂ့ၤန့ၣ်န့ၣ် သုစဲးတိသ့ဒီး မ့ၢ်တဂ့ၤအီၤန့ၣ်န့ၣ် ကိးကၠီကပီၤလဲၤလဲၤကီၢ်ကၢလီၤသူမွဲကျိဝံၤလီၤ. ကၠီကပီၤလဲၤလဲၤကမၤပၠးသု မွဲလီၤ. 3 ပနံးမွဲလီၤ. 4 နံၣ်တီၢ်ပူၤန့ၣ်န့ၣ် 3 ပနံးမွဲလီၤ. အဃိသတးန့ၣ်န့ၣ် တၢ်လၢပကဲထီၣ်ပှၤကညီန့ၣ်န့ၣ် ပခိၣ်နူာ်လီၤရ့ဒိၣ် တလိၣ်လၢပသ့လ့လၢ အတီၤ 1000 အတီၤ 100 တမ့ၢ်ဘၣ်. တလိၣ်လၢပဖျိလၢခီလ့ၤခီကွီၢ်တမ့ၢ်ဘၣ်. အရ့ဒိၣ်ကတၢၢ်လၢ တၢ်ပၢတၢ်ပြးဒီးခိၣ်နူာ်လၢ တၢ်ဝဲအံၤခိၣ်နူာ်တဖျၢၣ်န့ၣ်န့ၣ် ပကဘၣ်ပာ်ဒိၣ်ယွၤလၢပတၢ်အိၣ်မူပူၤဒီး ပကဘၣ်ဟံးတၢ်ဟ့ၣ်ကူၣ်ဟ့ၣ်ဖးလၢယွၤဒီး ပကဘၣ်ပာ်ယွၤလၢနီၣ်ဂံၢ် 1 ဒီး ပသးမ့ၢ်ကဆှီန့ၣ် ပမၤတၢ်အီၣ်မ့ၤခဲလၢာ်လီၤ. ယွၤအိၣ်ဒီးပှၤဒီး ယွၤကဆိၣ်ဂ့ၤပှၤလီၤ. ပမ့ၢ်မၤလၢတၢ်လံၣ်တၢ်လီ တၢ်အီၣ်ကဘျံးအီၣ်ကဘျၣ် တၢ်အီၣ်ကျိၣ်အီၣ်စ့ လူၤမုၢ်လူၤမၢၤလဲၤဒ်န့ၣ်တကလုာ် ဒုးပမ့ၢ်တသ့ၣ်ညါယွၤလၢပတၢ်အိၣ်မူဘၣ်ဒီး ကျဲတဘိဃီဒီး ဖုကၠီနံၤဖုကဒိဒီး ဖုမူတူစ့ဖိဒီး မၤဆံၣ်သူလီၤ. ကျဲတဘိဃီလီၤ. ပကဲထီၣ်ပှၤကညီဘၣ်သ့ၣ်ညါယွၤလၢပတၢ်အိၣ်မူပူၤလီၤ ဒီပုၢ်ဝဲၢ်သ့ၣ်ဧၢ, အရ့ဒိၣ်မး. အဃိသတးန့ၣ် တဟါညါအံၤ စီၤကပီၤလဲၤလဲၤ ကွၢ်လၢမၤဆံၣ်သူဘၣ်တၢ်ကီတၢ်ခဲဒီး သးကညီၤဘၣ်ယဲ ပပှၤကလုာ်ပပှၤကညီ သးကညီၤဘၣ်ယဲလီၤ. အဃိသတးန့ၣ်န့ၣ် ပဆၢမုၢ်လၢ်လၢ အကျိအိၣ်လၢအစုဒီးက့ၤခးပယီၤလီၤန့ၣ်န့ၣ် ဟဲက့ၤထီၣ်ဝဲလၢပှၤလၢအခးပယီၤအိၣ် မ့မ့ၢ်ထီၣ်လၢ သုးခိၣ်ဘိးဘံၣ်အိၣ်သ့, က့ၤထီၣ်လၢဖုဘီကၠီၤဟဲအိၣ်သ့သ့လီၤ. က့ၤအီၤလၢသုးက့ယဲၢ်သ့လီၤ. ပတူၢ်လိာ် ပတူၢ်လိာ်လီၤ. ဘၣ်မနုၤလဲၣ် ပတူၢ်လိာ်လီၤ. BGF မ့ၢ်ဂ့ၤ, PC မ့ၢ်ဂ့ၤ ပပှၤကညီလီၤ. မ့ၢ်ခးပယီၤ မ့ၢ်ထီဒါပယီၤန့ၣ်န့ၣ် မ့ၢ်ဟဲက့ၤထီၣ်လၢပအိၣ်န့ၣ်န့ၣ် ပတူၢ်လိာ်ကိးဂၤဒဲးလီၤ. ပတခွဲးဆါဘၣ်, ပတမၤသံဘၣ်, ပတမၤအၢဘၣ်, မ့ၢ်ပပှၤကညီဖိလီၤ. ပလိၣ်ဘၣ်တၢ်ဒ်န့ၣ်လီၤ. အဃိသတးန့ၣ်န့ၣ် အဲၣ်ဒိးတဲသုပှဲၤအံၤလီၤ. နၤလၢအဂ့ၤ အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤဆိၣ်ဝါသုကိးဂၤဒဲးလီၤ. တၢ်ဘျုးလီၤ.